ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး တဟါအံၤဒုးဒီး ဖဲထံၣ်လိာ်ကဒါဒီးပသးလံ. တဟါအံၤဒုးကဟဲတဲနဲၣ်ကဒါသုဒီးတၢ်လၢပျၢၤဖိတဖျၢၣ်နီၤ. ဒီးတၢ်လၢပျၢၤဖိတဖျၢၣ်ဒုးဒီး ကလဲၤသးကမၤသးဒ်လဲၣ်ဒုး ပကဒိကနၣ်သကိးကွၢ်နီၤ. အဃိန့ၣ်ဒီး ဃ့ကညးဘၣ်ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးလၢဒိကနၣ်ဘၣ်တၢ်လၢပျၢၤဖိမ့ၢ်ဂ့ၤ ယမိၤဆိမ့ၢ်ဂ့ၤဒုးဒီး ကနၣ်ဝဲဒီးမ့ၢ်ဘၣ်သူၣ်မ့ၢ်ဘၣ်သး ကနၣ်မ့ၢ်မုာ်တခီဒုး ကဟ့ၣ်ဂံၢ်ဘါယၤလၢ like ယၤဒီး subscribe ယၤက့ၤနီၤ. ဒီးကနၣ်မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး comment ဘၣ်ယၤက့ၤ. ဒီးခဲအံၤဒုးဒီး ပကဒိကနၣ်သကိးကွၢ်တၢ်လၢပျၢၤဖိတဖျၢၣ်ဒီးနီၤ. ဒီးခဲအံၤဒုး ပကလဲၤလၢတၢ်လၢပျၢၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒုးလၢပျၢၤန့ၣ် ပှၤဒီမါဝၤအိၣ်ဝဲဒၣ်ခံဂၤ, ဒီးပှၤဒီမါဝၤခံဂၤဒုးဒီး အဲၣ်လီၤကွံလိာ်သးဂ့ၤမးနီၤ. ဒီးဒီမါဝၤခံဂၤဒုး အဝဲသ့ၣ်အိၣ်မူဝဲဒုး ဖှီၣ်ဖှီၣ်ယာ်ယာ်လီၤ. သနာ်က့ဒုး အတၢ်အဲၣ်တၢ်ကွံဒုးတလီၤစှၤဘၣ်နီၤ. ဒီးသ့ၣ်ဒီမါဝၤခံဂၤမ့ၢ်လဲၤဒီးလဲၤဒ်သိးသိးလီၤ, မ့ၢ်အိၣ်အိၣ်ဒ်သိးသိးလီၤနီၤ. ဒီးအဝဲသ့ၣ်မ့ၢ်လဲၤဃုအီၣ်တၢ်တမံၤလၢ်လၢ်နီၤ, ဒီးလဲၤဝဲဒ်သိးသိးလီၤ. ဒီးဒီမါဝၤခံဂၤဒုး အဝဲပီၢ်လိာ်သးယံာ်ထီၣ်ယံာ်ထီၣ်လီၤဒုးဒီး ဖဲန့ၣ်လီၤဒုး အမါသနာ်က့န့ၣ် ဒၢထီၣ်ညီက့လီၤနီၤ. တုၤမ့ၢ်လၢအမါဒၢသနာ်က့နီၤ အဝၤန့ၣ်မ့ၢ်လဲၤဃုအီၣ်ဝဲတၢ်အီၣ်တၢ်အီတဘျီလၢ်လၢ်နီၤ, အမါသနာ်က့န့ၣ် လဲၤပိာ်ခံထီဘိလီၤ. ဘၣ်မနုၤအဃိလဲၣ်န့ၣ် အဝၤမ့ၢ်လဲၤဝဲထဲတဂၤနီၤ, အမါဒုးသးကညီၤဘၣ်အဝၤနီၤ, ဒီးလဲၤပိာ်ဝဲဒၣ်အဝၤခံကိးဘျီဒဲးလီၤ. ဒီးဖဲလီၤဒုးဒီး အမါသနာ်က့ဒုး ဒၢထီၣ်ဝဲဒီးအလါ ယံာ်ထီၣ်ယံာ်ထီၣ်လီၤဒုး ဖဲလီၤဒုး အမါန့ၣ်ဒၢဘူးအီၤလၢကပှၢ်လံ. တုၤမ့ၢ်လၢအဒၢဘူးအီၤကပှၢ်လီၤဒုး တဘျီန့ၣ်ဒုး အဝၤဒုးလဲၤဃုအီၣ်ဝဲတၢ်အီၣ်တၢ်အီနီၤ. တဘျီဒုး အဝဲတအဲၣ်မၢအမါလဲၤပိာ်လီၤအခံဘၣ်. ဘၣ်မနုၤအဃိလဲၣ်န့ၣ် ခီဖျိလၢ အမါဒုးဒၢပှၢ်လံအဃိန့ၣ် ဘၣ်ယိၣ်ဝဲတၢ်လၢအမါဂီၢ်နီၤ. သနာ်က့ဒုး အမါဒုး အဲၣ်ဒိးလဲၤပိာ်ဝဲအဝၤခံ, မ့မ့ၢ်အဝၤတခီဒုး တဲဝဲအမါန့ၣ်နီၤ, တဲမုၢ်ပှၢ်ဧၢတဲ, ဒီးတဘျီညါအံၤဒုး ခီဖျိနဒၢဒုးပှၢ်လံအဃိန့ၣ်ဒုး ဒီးအိၣ်နဲဒၣ်လၢဟံၣ်လၢဃီနီၤ, သးကလဲၤဃုအီၣ်က့ၤဝဲတၢ်အီၣ်ထဲတဂၤအဂီၢ်လီၤနီၤ. ဒီးဖဲလီၤဒုးဒီး အမါသနာ်က့ဒိကနၣ်ကလုၢ်က့ၤ, ဘၣ်မနုၤအဃိလဲၣ်န့ၣ် တၢ်အမါဒုး အဝဲဒၢပှၢ်လံအဃိနီၤ. ဖဲလီၤဒုးဒီးအဝၤန့ၣ်လဲၤညီက့ၤလီၤနီၤ. အဝၤလဲၤဃုအီၣ်ဝဲတၢ်အီၣ်တၢ်အီလၢကအီၣ်အီဝဲအဂီၢ်န့ၣ်သုနီၤ. ဒီးအဝၤလဲၤဃုန့ၢ်အမါန့ၣ်ကိးမုၢ်နံၤဒဲးလီၤ. ဒီးလဲၤဃုအီၣ်ဝဲတၢ်အီၣ်တၢ်အီသ့ၣ်တဖၣ်န့ၣ် မ့ၢ်န့ၢ်ဒီး အဝဲဟဲက့ၤကၠီန့ၢ်ဝဲဒၣ်အမါနီၤ. သနာ်က့ဒုး အကစၢ်ဒုးတအီၣ်ဝဲဘၣ်. ဒီးပာ်န့ၢ်ဝဲဒၣ်အမါလီၤ. ဘၣ်မနုၤအဃိလဲၣ် အမါဒုးခီဖျိလၢအဝဲတၢ်ဒၢဘၣ်နီၤ, ဒီးဒုးအီၣ်ဝဲတၢ်အီၣ်လၢလၢပှဲၤပှဲၤလီၤနီၤ. ဒီးဖဲလီၤဒုးဒီး မ့မ့ၢ်အဝၤန့ၣ် လဲၤဃုန့ၢ်ဝဲဒၣ်ကိးမုၢ်ဂီၤဒဲးလီၤ. ပှၢ်ဖဲလီၤဒုးဒီး အဝၤသနာ်က့လဲၤအါနံၤအါဂီၤလီၤဒုး အတၢ်န့ၣ်အီၣ်ဒီးတအီၣ်ဘၣ်လၢဘျဲဘျဲယဘၣ်နီၤ, ဒီးဒုးအီၣ်ဘျဲဝဲဒၣ်လၢအမါနီၤ. ဒီးဖဲလီၤဒုးဒီး အဝၤန့ၣ်ဃိၣ်လီၤဃဲၤလီၤနီၤ, တကးဒံးဘၣ်န့ၣ် အဝဲဒၣ်န့ၣ် ဟိးတကဲဂဲၤတကဲအီၤဒိၣ်ဒိၣ်ယဘၣ်. တဘျီန့ၣ်ဒုးအမါဒုးနီၤ ကွၢ်ဝဲဒၣ်အဝၤန့ၣ်သးကညီၤဝဲက့ၤနီၤ. ဘၣ်မနုၤအဃိလဲၣ်န့ၣ် တၢ်ဒီမါဝၤခံဂၤဒုး အဲၣ်လိာ်သးဒိၣ်မးအဃိန့ၣ်နီၤ. ဒီးကွၢ်ဝဲအဝၤလီၤဒုးဒီး အဝဲတဲဒၣ်အဝၤန့ၣ် တဲဖုဘှၢ်ဧၢတဲ ဒီးသးဒၢပှၢ်သနာ်က့ဒုး သးကလဲၤဃုအီၣ်က့ၤတၢ်အီၣ်တၢ်အီလၢသးနီၤ. ဘၣ်မနုၤအဃိလဲၣ်န့ၣ် နလဲၤထဲတဂၤထီဘိလီၤနီၤ. ဒီးဘျီဒုးသးကလဲၤက့ၤလၢသးတဘျီနီၤ. ပှၢ်ဖဲလီၤဒုးဒီး အဝၤဒုးတအဲၣ်မၢလဲၤဘၣ်. ဒီးဖဲလီၤဒုး အဝဲဒုးတဲဝဲဝၤန့ၣ် တဲဃ့ဝံသးစူၤဝဲဝၤနီၤ, တဲသးကလဲၤတဲဝဲ ဒီးအိၣ်ဂ့ၤနၤလၢဟံၣ်လၢဃီတဘျီ ဘၣ်မနုၤအဃိလဲၣ်န့ၣ် နလဲၤဃုအီၣ်ဃုအီၣ်ယသးဒုး နဃိၣ်လီၤနဃဲၤလီၤလၢာ်လံနီၤ. ဒီးသးကွၢ်နၤဒုး သးသးကညီၤနၤဒိၣ်မး, အဃိန့ၣ်ဒုး သးကလဲၤဃုအီၣ်က့ၤလၢသးကစၢ်နီၤ. ပှၢ်ဖဲလီၤဒုးဒီး အဝဲဃ့ဝံသးစူၤအဝၤယံာ်ယံာ်လီၤဒုး အဝၤသနာ်က့ဒုးတတဲအါတဲစှၤဘၣ်. ဒီးဖဲလီၤဒုးဒီး အမါသနာ်က့န့ၣ် လဲၤဃုအီၣ်ဝဲတၢ်အီၣ်တၢ်အီလၢကအီၣ်ဝဲအဂီၢ်န့ၣ်လီၤနီၤ. တဘျီဒုးအမါန့ၣ်လဲၤယံာ်လီၤနီၤ. ဒီးအဝၤဒုးအိၣ်ဝဲဒၣ်လၢဟံၣ်န့ၣ်, ဘၣ်မနုၤအဃိလဲၣ် အဝၤဒုးတၢ်ဃုအီၣ်တၢ်န့ၢ်သနာ်က့ဒုး အဝဲဒုးတအီၣ်ဝဲဘၣ်နီၤ. ဒီးပာ်န့ၢ်ဝဲဒၣ်လၢအမါ ဒုးအီၣ်ဝဲဒၣ်လၢအမါလီၤ. ဒီးဖဲလီၤဒုးဒီး အဝၤဒုးအဂံၢ်တအိၣ်ဘါတအိၣ်လီၤဒုးဒီး အဝဲအိၣ်ဘှံးအိၣ်သါဝဲလၢဟံၣ်လီၤနီၤ. ဖဲဖဲလီၤဒုးအမါလဲၤလီၤဒုးနီၤ, လဲၤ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 လီၤဒုး လဲၤဃုအီၣ်ဝဲတၢ်အီၣ်လၢလၢအဝဲကအီၣ်ဘၣ်အီဘၣ်ဝဲအဂီၢ်န့ၣ်သုနီၤ. ဒီးလဲၤဃုဝဲလီၤဒုးဒီး အတၢ်န့ၣ် ဟးဃုအီၣ်ဟးဃုအီၣ်လီၤဒုး အဝဲလဲၤထီၣ်ဘၣ်ညီဝဲဒၣ်လၢလ့တဖျၢၣ်ခိၣ်နၤဧၢ. လဲၤထီၣ်ဝဲလ့တဖျၢၣ်အခိၣ်လီၤဒုး ဖဲလီၤဒုး အဝဲအတၢ်န့ၣ် အထီၣ်ဝဲဒီးအခီၣ်တပျၢ်လီၤဒုး အဝဲလီၤဃံၣ်လီၤတဲာ်ဝဲဒၣ်လၢလ့ကပၤနီၤ. ဒီးအတၢ်န့ၣ်ဒုးလီၤတဲာ်လီၤဒုး ဘၣ်ဒီးဘၣ်ဒိဖးနးညါ, ဘၣ်မနုၤအဃိလဲၣ် တုၤလၢအဝဲကၢထီၣ်က့ၤအခံမးတန့ၢ်ဘၣ်နီၤ. တကးဒံးဘၣ်ဒုး အဖိလၢအဟၢဖၢအိၣ်တဂၤဒုး ဘၣ်သ့ၣ်ဒုး အဝဲကဘၣ်ဒိဝဲဖးဒိၣ်ညါနီၤ. တဘျီန့ၣ်ဒုး အဝဲကိးဝဲတကဲလီၤဘၣ်နီၤ. ကိးဝဲတကဲဘၣ်လီၤဒုး အဝဲဆိကမိၣ်ဝဲနီၤ. ဆိကမိၣ်ဝဲအံၤဒုး သးအိၣ်ဖဲဒုးဒီး သးဂ့ၤထၢၣ်သ့ၣ်တန့ၢ်လၢၤဘၣ်နီၤ, သးဟူးထီၣ်သ့ၣ်တကဲလၢၤဘၣ်, ဒီးသးဝၤဒုးတဟဲပိာ်ကၠိၣ်သးလဲၣ်နီၤ. ပှၢ်တဘျီန့ၣ်ဒုး အဝဲဆိကမိၣ်ဝဲလၢအဝၤကဟဲပိာ်ကၠိၣ်အီၤစ့လဲၣ်နီၤ, ခိးကွၢ်ဝဲတပှၢ်လီၤ. ဒီးဖဲလီၤဒုး အဝၤဒုးဆိကမိၣ်ဝဲလၢအမါဒုးကဟဲက့ၤစ့ယံာ်လဲၣ်ယလံနီၤ, ဒီးအဝၤသနာ်က့ခိးကွၢ်လၢ်ဝဲဒၣ်အမါခိၣ်လဲၤကိးယလီၤ. မ့မ့ၢ်အမါဒုးတၢ်ကၢက့ၤခံတန့ၢ်ဒီးက့ၤကဲလီၤဝဲလဲၣ်နီၤ. ပှၢ်အတၢ်န့ၣ်ဒုး အိၣ်ဝဲဖဲန့ၣ်ယံာ်ယံာ်လီၤဒီး အတၢ်န့ၣ်ဒုး တၢ်လီၤတဲာ်တၢ်န့ၣ်ဒုး ကဖးနးညါနီၤ, တုၤလၢအဝဲ အဘူးထီၣ်မးလၢကသံလီၤနီၤ. ဒီးဖဲလီၤဒုးတချုးလၢအသံဒံးဘၣ်နီၤ, ဒီးအတၢ်န့ၣ်ဒုးတူၢ်ဝဲတပှၢ်ယလီၤနီၤ. တူၢ်တူၢ်တူၢ်လီၤဒုး ပှၢ်ဘူးထီၣ်လၢကသံလံ. တဘျီန့ၣ်ဒုး အဝဲကိၢ်ထီၣ်ဘၣ်ညီဝဲဒၣ်လၢတယါမ့ၤအအိၣ်နီၤ. ကိၢ်ထီၣ်ဘၣ်လၢမူခိၣ်လၢတယါမ့ၤအအိၣ်လီၤဒီး တယါမ့ၤန့ၣ်ကွၢ်လီၤဝဲဒၣ်အၢ ဒီးတၢ်မုၢ်ဘှၢ်တဂၤဒုး မ့ၢ်အဘၣ်နးဘၣ်ဖှီၣ်ဒ်လဲၣ်နီၤ. ဒီးဖဲလီၤဒုးဒီး အဝဲဟဲလီၤကွၢ်ဝဲဒၣ်န့ၣ်နီၤ, တယါမ့ၤန့ၣ်, တယါမ့ၤဟဲလီၤဝဲဒၣ်လၢတၢ်မုၢ်ဘှၢ်တဂၤန့ၣ်အမဲာ်ညါန့ၣ်, ဟဲလီၤဝဲလီၤဒုး ဖဲလီၤဒုးဒီး အဝဲသံကွၢ်ဝဲတၢ်မုၢ်ဘှၢ်တဂၤန့ၣ်နီၤ. လီၤဒုး အဝဲတဲဝဲဒၣ်န့ၣ် တဲဒၣ် တကးမုၢ်ဘှၢ်ဧၢ တဲ, ဒီးမ့ၢ်နဘၣ်မနုၤလဲၣ်နီၤ. ဒီးဖဲလီၤဒုးဒီး တၢ်မုၢ်ဘှၢ်တဂၤန့ၣ်ဟီဒုး အဝဲတဲဝဲနီၤ, တဲကစၢ်ဧၢ တဲ, ဒီးသးဒုးကဃ့ဒၣ်လၢနအိၣ်နီၤ, မ့ၢ်နမၤစၢၤသးကသ့ဧါနီၤ. ဖဲလီၤဒုးဒီး တယါမ့ၤန့ၣ်တဲဝဲနီၤ, သးမၤစၢၤနၤသ့လီၤတဲ, နလိၣ်ဘၣ်မနုၤလဲၣ်နီၤ. ဒီးဖဲလီၤဒုးဒီး တၢ်မုၢ်ဘှၢ်တဂၤန့ၣ် အဝဲဃ့စူးတီဝဲဒၣ်နီၤ, တဲဒၣ်အံၤဒုးတဲ ခဲကတဃၣ်န့ၣ်နီၤတဲ, ဒီးသးမ့ၢ်သံဒုး ဒီးသးတထံၣ်ဘၣ်လီၤသးဝၤတဂ့ၤနီၤ, ဒီးသးဝၤဒုး မ့ၢ်သံဒီးကသံကတၢၢ်ဒၣ်ဝဲလၢမုၢ်ထီၣ်တခီနီၤ, ဒီးသးဝဲသးမ့ၢ်သံသးကတၢၢ်ဒၣ်လၢမုၢ်နုာ်တခီနီၤ. ဒီးဖဲလီၤဒုးဒီး အဝဲဃ့ဝဲဒ်န့ၣ်ဝံၤလီၤဒုးဒီး အတၢ်လီၤဒုး တယါမ့ၤအီၤဒုးတဲဝဲအီၤန့ၣ် အၢ ဒ်နဃ့ဒၣ်အသိးနီၤ, ဒီးနန့ၢ်ဘၣ်လၢပှဲၤလီၤနီၤ. တဘျီဒုးဒီး တယါမ့ၤတဲအီၤဒ်န့ၣ်ဝံၤလီၤဒုး တယါမ့ၤသနာ်က့က့ၤထီၣ်ကဒါလၢမူခိၣ်လီၤနီၤ. ဒီးဖဲလီၤဒုးဒီး တၢ်မုၢ်ဘှၢ်တဂၤန့ၣ်ဒုး အဝဲတူၢ်ဝဲတၢ်ဆါန့ၣ်ယံာ်ယံာ်လီၤဒုးဒီး အတၢ်န့ၣ် တုၤလၢမုၢ်ဟါလီၤဒုး အဝဲသံညါယံလီၤနီၤ. တုၤမ့ၢ်လၢအသံလီၤဒုး ပှၤတထံၣ်ထွဲဝဲခံနီတဂၤဂၤဘၣ်နီၤ. ဒီးဖဲလီၤဒုး အဝဲအိၣ်တ့ၢ်ဝဲဖဲယံလီၤ, အသံတ့ၢ်ဝဲဖဲန့ၣ်အဃိနီၤ. မ့မ့ၢ်လၢအဝၤတခီဒုးန့ၣ် ခိးဝဲဒၣ်အမါန့ၣ် ကိးမုၢ်နံၤကိးမုၢ်ဟါနီၤ. ဆိကမိၣ်ဝဲဒၣ်အမါဒုး ကဟဲက့ၤစ့ယံာ်လဲၣ် ခိးကွၢ်ဝဲနီၤ. ပှၢ်အတၢ်န့ၣ် ခိးကွၢ်အမါတပှၢ်တၢၢ်န့ၣ် အီၣ်ဂ့ၤအီတၢ်တဝံၣ်လီၤနီတမံၤမံၤဧါ. ဒီးဖဲလီၤဒုးဒီး အတၢ်န့ၣ် အနံၤအါသီယဲၢ်လီၤဒုး ဃိလီၤဃဲၤလီၤဒ်ယဒ့ဒိၣ်ထီၣ်ဂံၢ်ဒုးဒ့တအိၣ်လီၤနီၤ. ပှၢ်အတၢ်န့ၣ် အနံၤအါသီလီၤဒုး တဘျီန့ၣ် အဝဲကိၢ်ထီၣ်ဘၣ်ဒီးလၢတယါမ့ၤဒီးလံနီၤ. တုၤမ့ၢ်ကိၢ်ထီၣ်ဘၣ်ဒီးတယါမ့ၤလီၤ တယါမ့ၤအီၤဒုးကွၢ်လီၤဒီးဝဲန့ၣ်နီၤ. ဒီးတယါမ့ၤကွၢ်လီၤဒုး အဝဲတဲဝဲဒၣ် အဝဲဆိကမိၣ်ဝဲနီၤ တယါမ့ၤတဲဒၣ်အၢ ဒီးအံၤဒုး တၢ်ဖုဘှၢ်တဂၤဒုး မ့ၢ်ဘၣ်လဲၣ်နီၤ, ဒီးသးကလဲၤလီၤကွၢ်ကွၢ်တထံၣ်နီၤ. ဒီးဖဲလီၤဒုးဒီး တယါမ့ၤန့ၣ် အဝဲဟဲလီၤဒီးလၢအတကိးန့ၣ်လီၤဒုး ဟဲဒီးဝဲလၢ တၢ်ဖုဘှၢ်တဂၤန့ၣ် အမဲာ်ညါနီၤ. ဟဲလီၤဒုးဒီး အဝဲသံကွၢ်တၢ်ဖုဘှၢ်တဂၤန့ၣ်နီၤ တဲဒၣ် အံၤဒုးတကးဧၢ တဲ မ့ၢ်နဘၣ်ယဲၢ်မနုၤလဲၣ်နီၤ. ဒီးဖဲလီၤဒုးဒီး အတကးတဂၤနီၤ တၢ်ဖုဘှၢ်တဂၤန့ၣ် အဝဲတဲဝဲန့ၣ် တဲဒၣ်ကစၢ်ဧၢ တဲ အံၤဒုးသးမါတဂၤဒုး မ့ၢ်လဲၤက့ၤဖဲလဲၣ်က့ၤတုၤဖဲလဲၣ်ဒုး သးတသ့ၣ်ညါဘၣ်နီၤ. ဒီးခါဒုးသးအိၣ်ခိးကိးမုၢ်နံၤကိးမုၢ်ဟါဒဲးလီၤ တၢ်တပီၢ်ထီၣ်ပီၢ်လီၤဘၣ်တဲ. အဃိန့ၣ်ဒုး ခီဖျိလၢသးအဲၣ်အီၤဒိၣ်အဃိနီၤ. ဒီးခါဒုးဒီး သးသူၣ်ကိၢ်အူသးသးကိၢ်အူ သးမၤတပ့ၢ်သးမၤတပီၢ်လီၤဘၣ်နီၤ. အဃိန့ၣ်ဒုး သးမ့ၢ်သံဒုး ဒီးသးမ့ၢ်သးမါဒုးနီၤ မ့ၢ်သံကတၢၢ်လၢမုၢ်ထီၣ်ဒီး သးသနာ်က့သးကသံကတၢၢ်မုၢ်ထီၣ်လီၤ. ဒီးသးမါမ့ၢ်သံကတၢၢ်မုၢ်နုာ် သးကသံကတၢၢ်ဒၣ်လၢမုၢ်နုာ်ယဲနီၤ. ပှၢ်အဝဲဒုးဃ့ဝဲတၢ်ထုကဖၣ်ဒ်န့ၣ်နီၤ. ဒီးဖဲလီၤဒုးဒီး ကစၢ်အတယါမ့ၤန့ၣ်နီၤ တဲအီၤလၢအၢ ဒီးနဃ့တၢ်ဒုး ကလၢထီၣ်ပှဲၤထီၣ်လၢနဂီၢ်ကိးဖျၢၣ်ဒဲးလီၤနီၤ. ဒီးဖဲလီၤဒုးဒီး တယါမ့ၤန့ၣ် အဝဲထိၣ်လီၤမၢ်ကဒါသးလီၤ က့ၤထီၣ်ကဒါဒီးမူခိၣ်န့ၣ်. ပှၢ်ဖဲလီၤဒုးဒီး တၢ်ဖုဘှၢ်တဂၤန့ၣ်ဒုး အဝဲကိးဝဲတၢ်ဆါယံာ်လီၤဒုးဒီး အတၢ်န့ၣ်သံဒီးယလီၤနီၤ. တုၤမ့ၢ်လၢအဝဲသံဒီးဘျီဒုး အတၢ်န့ၣ် ကတၢၢ်ထီၣ်ဒီးညီဝဲဒၣ်လၢတၤဃိနီၤ. ဒီးတၤဃိလီၤဒုး မ့ၢ်လၢအမါတခီဒုး သံကတၢၢ်လၢတၤဃိမိၢ်နီၤ. ဒီးအဝၤဒီးသံကတၢၢ်တၤဃိဖးယံာ်လီၤ. ဒီးဖဲလီၤဒုးဒီး အဝဲသံကတၢၢ်လီၤဒုး အဝဲအိၣ်ဘၣ်ဒ်သိးသိးလီၤနီၤ. တုၤမ့ၢ်အိၣ်ဘၣ်ဒ်သိးလီၤဒုး ဖဲလီၤဒုး မ့မ့ၢ်လၢတၢ်ဖုဘှၢ်လၢသံကတၢၢ်တၤဃိဖးတဂၤန့ၣ်ဒုးနီၤ အဝဲသ့ၣ်ညါဝဲလံနီၤ. ကဲဒၣ်တၤဃိမိၢ်ဒီး ကဲဒၣ်အမါလီၤ. အဝဲန့ၣ်သ့ၣ်ညါဝဲဒၣ် အပဝးန့ၣ်ကိးဃၣ်ဒဲးလီၤနီၤ. ဒီးဖဲလီၤဒုဒီး ကွၢ်ဝဲဒၣ်တးဟိမိၢ်နီၤ, မ့မ့ၢ်တးဟိမိၢ်ဒု ဖဲအဝဲလိၣ်ဘူးထီၣ်ဆၢကတီၢ်န့ၣ်သုနီၤ, ပှၢ်အတၢ်ဟဲဂဲၤလိာ်ကွဲလီၤအသမူသကိးနီၤ, ဒီးဟဲဂဲၤလိာ်ကွဲအသမူသကိး မ့မ့ၢ်လၢတးဟိဖးဒုန့ၣ် အဝဲကွၢ်ဃီၤဝဲနီၤ. ကွၢ်ဃီၤဝဲလီၤဒု တၢ်တဂၤဒုအမါလီၤနီၤ, ဒီးတဘျီန့ၣ်ဒု အဝဲဒုသူၣ်ခုသးခုလီၤနီၤ, ဒီးဖဲလီၤဒုဒီး တၢ်န့ၣ်ဒု တၢ်တးဟိလၢညါဒု ဘၣ်ဒီးတးဟိတၢ်တဲတၢ်ပိၢ် တးဟိတဲတၢ်သ့လီၤနီၤ, ဒီးဖဲလီၤဒုဒီး တၢ်န့ၣ်ဒု ယံာ်ထီၣ်ယဲလီၤဒု တးဟိခံဒုန့ၣ်ဒု အဝဲဃ့ကးအဲၣ်လီၤဒီးသးလံ. တုၤမ့ၢ်လၢအဝဲဃ့ကးအဲၣ်လီၤဒီးသးလီၤဒုတဘျီန့ၣ်ဒု အဝဲအဲၣ်လီၤကဒါဒီးသးနီၤ. အဲၣ်လီၤကဒါဒီးသးလီၤဒု အတၢ်န့ၣ်ဒု အဲၣ်လီၤသးဒ်သိးလၢအကဲပှၤကညီပှၤအံၤလီၤနီၤ. ဒီးဖဲလီၤဒု အဝဲမ့ၢ်လဲၤဃုအီၣ်ဆၣ်န့ၣ် လဲၤဃုအီၣ်ဒ်သိးသိးလီၤ. ဒီးမ့ၢ်ဟးအီၣ်ဝဲတၢ်သူတၢ်သၣ်သ့ၣ်မနုၤန့ၣ် မ့ၢ်လဲၤဝဲတၢ်လီၢ်တပူၤလၢ်လၢ်နီၤ. ဒီးခံဒုန့ၣ်ဒု လဲၤဝဲဒ်သိးသိးလီၤ အဲၣ်လီၤကွံလီၤသးဒ်အကဲပှၤကညီပှၤလီၤ. အတၢ်န့ၣ်ဒုဒီး အတၢ်အိၣ်ဒီးထီၣ်ဝဲဒၣ်ယံာ်ထီၣ်ယံာ်အီၤလီၤဒု ဖဲလီၤဒုဒီး အဝဲအမိၢ်ဒုန့ၣ်နီၤ အဒၢထီၣ်ကဒါဒီးနၤတးဟိမိၢ်န့ၣ်. တုၤမ့ၢ်လၢတးဟိမိၢ်ဒၢထီၣ်ကဒါလီၤဒု ဖဲလီၤဒုဒီး မ့မ့ၢ်တးဟိဖးဒုတဲဝဲန့ၣ်နီၤ, တဲဒၣ်မုၢ်ဘှၢ်ဧၢတဲ, အံၤဒု နတဘၣ်လဲၤဃုအီၣ်နဆၣ်ယံာ်ယံာ်ဘၣ်နီၤ. ဒီးဖဲလီၤဒုဒီး အဝဲတဲဝဲတးဟိဖးန့ၣ် တဲအၢတဲ တလိၣ်သူၣ်ကိၢ်သးဂီၤလၢသးဂီၢ်ဘၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ဖဲဒၢန့ၢ်ဝဲဒၣ်အဘီၣ်တခါနီၤ, ဒီးအဝဲဟးဃုအဝဲဆၣ်ဒ်သိးသိးလီၤ. ဒီးဖဲလီၤဒုဒီး မ့မ့ၢ်ဒီးတုၤဒီးလၢအဒၢန့ၣ် ကပှၢ်ထီၣ်ဒီးလံနီၤ. တုၤမ့ၢ်လၢပှၢ်လီၤဒု မ့မ့ၢ်အဝၤန့ၣ် လဲၤဃုဒီးန့ၢ်အီၤလံနီၤ, တးဟိဖးန့ၣ်, တးဟိဖးလဲၤဃုန့ၢ်အီၤတၢ်သူတၢ်သၣ်သ့ၣ်နီၤ, ဒီးဟဲက့ၤကၠီၤန့ၢ်အီၤနီၤ. ဒီးဖဲလီၤဒု ပှၢ်ယံာ်ထီၣ်ယံာ်အီၤလီၤဒု အဝဲတဲဝဲဒၣ်တးဟိဖးနီၤ, တးဟိမိၢ်န့ၣ်, တဲတးဟိဖးဧၢတဲ, အံၤဒုတဲ အိၣ်က့ၤလၢသးလီၢ်တဘျီနီၤ, ဒီးသးကလဲၤဃုအီၣ်ဝဲဆၣ်တဘျီလၢသးကစၢ်နီၤ. ကွၢ်ဖဲလီၤတးဟိဖးန့ၣ် တဲဝဲန့ၣ်, တဲအါတဲ, သးလဲၤဃုအီၣ်နၤန့ၣ် နအီၣ်တဘျီယၤတဲ, အိၣ်နၤလၢဟံၣ်မးနီၤတဲ, ဒီးသးကလဲၤဃုအီၣ်လၢသးလီၤနီၤ. ဒီးဖဲလီၤဒုဒီး မ့ၢ်တးဟိမိၢ်ဒု တအဲၣ်ဘၣ်နၤ တးဟိမိၢ်န့ၣ် ဘၣ်သးလဲၤဃုအီၣ်ဝဲလၢအကစၢ်လီၤ. ဒီးဖဲလီၤဒုဒီး အဝဲတဲဝဲတးဟိဖးနီၤ, တဲဒၣ်အံၤဒုတဲ သးတလဲၤဃုအီၣ်ယံာ်ယံာ်ဘၣ်တဲ, သးကလဲၤဃုအီၣ်ဖဲအဘူးဖဲတခွ့ၣ်တခွီၣ်အံၤလီၤနီၤ. ဒီးဖဲလီၤဒုဒီး မ့ၢ်တးဟိဖးဒုတဲဝဲအီၤန့ၣ်နီၤ, အၢတဲ, တးဟိမိၢ် နမ့ၢ်လဲၤဃုအီၣ် တၢ်သူတၢ်သၣ်တၢ်ဒိးတၢ်လၢ်ဟီဒု နတဘၣ်လဲၤဘူးလီၤပှၤကညီအကျိာ်ဘၣ်နီၤ, တၢ်လၢအပျီပျီသ့ၣ်န့ၣ် နတလိၣ်လဲၤကးဘူးဘၣ်, ဘၣ်မနုၤအဃိလဲၣ်, ပှၤဝဲဒၣ်န့ၣ် ပှၤဟီၣ်ခိၣ်ဖိပှၤကညီဖိနီၤ အိၣ်ဝဲဒၣ်လီၤအကျိသ့ၣ်မနုၤကၤဘၣ်န့ၣ် အဝဲသ့ၣ်န့ၣ် အခးနၤသ့လီၤနီၤ. ဒီးဖဲလီၤဒုဒီး မ့ၢ်တးဟိမိၢ်အတဲအၢတဲ, ဒီးသးတလဲၤဃုအီၣ်လၢအဘူးလီၤသ့ၣ် အတၢ်လီၢ်တၢ်ကျဲအံၤဘၣ်နီၤ. တဘျီဒုဒီး အဝဲတဲဝဲဒၣ် ဒ်န့ၣ်ဝံၤနီၤ, တဲဒ်န့ၣ်ဝံၤလီၤဒုဒီး ဖဲလီၤဒု တးဟိမိၢ်န့ၣ်လဲၤဒီးလီၤနီၤ. တးဟိမိၢ်လဲၤလဲၤလဲၤလီၤဒု ဖဲလီၤဒု အတၢ်န့ၣ် ဃုအီၣ်ဝဲတၢ်ဒိးတၢ်လၢ်နီၤ, ဒီးဃုအီၣ်ဝဲဒီးအတၢ်န့ၣ် တဘျီန့ၣ်ယံာ်ထီၣ်တစဲး, တဘျီန့ၣ်ယံာ်ထီၣ်တစဲးလီၤနီၤ. ဒီးဖဲလီၤဒုဒီး အဝဲလဲၤဃုလဲၤဃုလီၤဒု ဒီးထံၣ်ဝဲတၢ်သူတၢ်သၣ်လီၤဒုဒီး တၢ်တးဟိဒု အီၣ်တၢ်သူတၢ်သၣ်ဝံၤဒီး လီၤဆိကမိၣ်ဝဲဒု ကလဲၤဒီးညါတစဲးဖိနီၤ, ဒီးလၢအဝဲလဲၤဃီၤလၢတၢ်ပျီတစဲးဒီးနီၤ, ဖဲလီၤဒုဘၣ်ဝဲဒီးပှၤကညီဆဲးဝဲဒၣ် ဝၣ်ခီက့ၤန့ၣ်နီၤ, ဒီးဖဲလီၤဒု အဝဲဘၣ်လီၤဝၣ်ခီလီၤဒု ဖဲလီၤဒု အဝဲသံဝဲန့ၣ်, ပှၢ်တချုးလၢအသံဒံးဘၣ်ခါနီၤ, ဒီးဒုဖဲလီၤဒု အဝဲတူၢ်ဝဲန့ၣ်, တူၢ်ဝဲလီၤဒု အဝဲဆိကမိၣ်ဝဲနီၤ, ဘၣ်မနုၤအဃိတးဟိဖးတဒု တဟဲလူၤတဟဲဃိၣ်ယၤလဲၣ်နီၤ, ခဲခါအံၤဒီး ယဘၣ်ပှၤကညီဝၣ်ခီလံနီၤ, ဒီးပှၤဆဲးယၤဒီးဘၣ်လံအဃိန့ၣ်ဒု ယလဲၤတကဲယက့ၤတကဲလီၤဘၣ်. ဒီးဖဲလီၤဒုဒီး အတၢ်န့ၣ်ဒု တူၢ်ဝဲတပှဲၤလီၤနီၤ, ပှၢ်တူၢ်တူၢ်တူၢ်လီၤဒု အဝဲဒုတဘျီန့ၣ်ဒု ကိၢ်ထီၣ်ဘၣ်ဒီးလၢတယါမ့လၢမူခိၣ်ဒီးလံနီၤ. တုၤမ့ၢ်လၢကိၢ်ထီၣ်ဘၣ်ဒီးတယါမ့လၢမူခိၣ်လီၤဒု ဖဲလီၤတယါမ့န့ၣ်ဟဲလီၤဒီးလံနီၤ. ဟဲလီၤလီၤဒု ဖဲလီၤဒု အဝဲသံကွၢ်လီၤဝဲလံနီၤ. အဝဲတဲဒၣ်တးဟိမိၢ်ဧၢ တဲဝဲ, ဒီးမ့ၢ်နဘၣ်မနုၤလဲၣ်နီၤ. ဒီးဖဲလီၤဒုတးဟိမိၢ်န့ၣ် တဲဒီးဝဲဒၣ်တယါမ့နီၤ, တဲဒၣ်ကစၢ်ဧၢတဲ, အံၤဒု သးလီၤဘၣ်တၢ်ကီတၢ်ခဲနီၤ, သးဝၤသ့ၣ်တဟဲလူၤသးဘၣ်နီၤ, မ့ၢ်သူၣ်အၢသးအၢလီၤသးတဘၢဘၢညါအဃိန့ၣ်ဒု သးမ့ၢ်သံဒုနီၤ, ဒီးသးမ့ၢ်သံကတၢၢ်လၢမုၢ်ထီၣ်ဒုဒီး မ့ၢ်သံကတၢၢ်မုၢ်နုာ်နီၤ, ဒီးသးမ့ၢ်သံကတၢၢ်မုၢ်နုာ် မ့ၢ်သံကတၢၢ်လၢမုၢ်ထီၣ်နီၤ, ပှၢ်အဝဲဒု တအဲၣ်ဒိးထံၣ်လီၤအဝၤဘၣ်နီၤ. ဒီးဖဲလီၤဒုဒီး အတကၠါမ့ၢ်ဒုးတဲဝဲအီၤယန့ၣ်နီၤ. အတဲအီၤ ဒ်သိးနဃ့ဒၣ်အသိးဒုး နကန့ၢ်ဘၣ်လီၤနီၤ. တဘျီဒုးဒီးတကၠါမ့ၢ်တဲအီၤဒ်န့ၣ်ဝံၤလီၤဒုး ဖဲလီၤတကၠါမ့ၢ်န့ၣ် လီၤမၢ်ကဒါလီၤ. ဒီးဖဲလီၤဒုးဒီးတၤဟိမိၢ်န့ၣ်ဒုး အဝဲတူၢ်ဝဲတၢ်ပူၤလီၢ်န့ၣ် ယံာ်ယံာ်လီၤဒုးဒီး အတၢ်န့ၣ်သံညါယလီၤ. ပှၢ်မ့ၢ်လၢတၤဟိဖးဒုးခိးကွၢ်ဒီးလံနီၤ. ခိးကွၢ်ဝဲဒီးအမါဒုးတဟဲက့ၤဘၣ်. ဒီးအတၢ်ဒုးမ့ၢ်အမါတဂၤဒုးလဲၤတုၤဖဲလဲၣ်နီၤ. သနာ်က့ဒုးအဝဲဟဲဃုဝဲဒၣ်အမါလီၤ. ဒီးဟးဃုဝဲအမါသနာ်က့ဒုးတထံၣ်ဝဲဘၣ်နီၤ. ပှၢ်အတၢ်န့ၣ်ဃုဝဲဒုးဃုဝဲဒီးပှၢ်လီၤ. ဃုဝဲသနာ်က့ဒုးတထံၣ်ဝဲလီၤဒုးဒီး အဝဲက့ၤလီၤဒုး အီၣ်ဂ့ၤအဆၣ်တဝံၣ်လီၤယဘၣ်နီၤ. အီၣ်ဂ့ၤဝဲတဝံၣ်လီၤဒုး အတၢ်န့ၣ်တုၤဘူးလီၤလၢကသံပတီၢ်ယလီၤနီၤ. ဒီးဖဲလီၤဒုးတချုးလၢအသံဒံးဘၣ်နီၤ အတၢ်န့ၣ်ကဒုးကိၢ်ထီၣ်ဒီးဘၣ်လီၤတကၠါမ့ၢ်ဒီးလံနီၤ. ကိၢ်ဘၣ်တကၠါမ့ၢ်လီၤဒုး ဖဲလီၤဒုးဒီး အဝဲတကၠါမ့ၢ်ဟဲလီၤဒီးသံကွၢ်ဒီးဝဲန့ၣ်က့နီၤနီၤ. ဒီးဖဲလီၤဒုးအဝဲတဲဒီးဝဲဒၣ်တကၠါမ့ၢ်န့ၣ် တဲဒၣ်သးဃ့နၤတၢ်တမံၤနီၤ. ဒီးဖဲလီၤဒုးဒီး တကၠါမ့ၢ်အီၤဒုးတဲဝဲအီၤန့ၣ် တၤဟိဖး နအဲၣ်ဒိးဃ့မနုၤဒ်လဲၣ်နီၤ. နအဲၣ်ဒိးဃ့ဒုးနလိၣ်ဘၣ်လီၤနီၤ. ဒီးဖဲလီၤဒုးဒီးအဝဲတဲဝဲန့ၣ်နီၤ. တဲဒၣ်အံၤဒုးတဲ သးခိးသးမါညါနီၤ, ဒီးတဟါဟါတနံၤနံၤနီၤ သးမါဒုးတဟဲက့ၤဘၣ်နီၤ. ဒီးမ့ၢ်အတၢ်လဲၤဖဲလဲၣ်က့ၤဖဲလဲၣ်ဒုး သးတသ့ၣ်ညါလီၤဘၣ်, ဒီးသးဟးဃုအီၤသနာ်က့အီၤဒီးတဘၣ်လီၤဘၣ်နီၤ. အဃိန့ၣ်ဒုး သးမါမ့ၢ်သံကတၢၢ်လၢမုၢ်ထီၣ်ဒီး သးဂဲၤဝဲသနာ်က့ သးကသံကတၢၢ်မုၢ်ထီၣ်, သးမါမ့ၢ်သံကတၢၢ်မုၢ်နုာ် သးကသံကတၢၢ်မုၢ်နုာ်နီၤ. ဒီးဖဲလီၤဒုးဒီး မ့ၢ်တကၠါမ့ၢ်ဟီဒုး အတၢ်တဲဝဲအီၤန့ၣ်နီၤ, တၢ်တကၠါမ့ၢ်ဟီဒုး အဝဲသ့ၣ်ညါဝဲနီၤ, အသ့ၣ်ညါလၢတၢ်ခံဂၤဒုး ကဘၣ်မ့ၢ်ဝဲဒီမိၢ်ဝၤလီၤနီၤ. ဒီးတၢ်တကၠါမ့ၢ်အီၤသ့ၣ်ညါတၢ်လၢဝဲယဲန့ၣ်နီၤ. ဒီးဖဲလီၤဒုးဒီး အဝဲတဲဝဲဒၣ် တၤဟိဖးန့ၣ် တကၠါမ့ၢ်န့ၣ် တဲဒၣ် တဲ တၤဟိဖးဧၢ တဲ ဒီးတၤဟိမိၢ်ဒ်ဃ့ဒၣ်အသိးဒုး န့ၢ်ဝဲအသိးနီၤ, နၤဒုးနကဲတၤဟိဖးဒုး နဃ့ဒၣ်ဒုး လၢနဂီၢ်ဒုးကလၢပှဲၤန့ၢ်နၤခဲလၢာ်လီၤနီၤ. ဒီးဖဲလီၤဒုးဒီး တၤဟိဖးန့ၣ် တတဲအါတဲစှၤယဲဘၣ်နီၤ. ဒီးဖဲလီၤဒုး တကၠါမ့ၢ်န့ၣ် အတၢ်န့ၣ်တဲအီၤဝံၤလီၤဒီး အတၢ်န့ၣ် လီၤမၢ်ဒီးဃ့ဒီးယဲလီၤနီၤ. လီၤမၢ်လီၤဒုး ဖဲလီၤဒုး တကၠါမ့ၢ်ဒီးက့ၤထီၣ်ဝဲဒၣ်လၢမူခိၣ်နီၤ. ပှၢ်ဖဲလီၤဒုး တၤဟိဖးနီၤ အဝဲတအီၣ်တအီဘၣ်လီၤဒုးဒီး အတၢ်န့ၣ်သံဒီးယဲလီၤနီၤ. တုၤမ့ၢ်လၢအဝဲသံဒီးဘျီဒုး ဖဲလီၤဒုး မ့မ့ၢ်လၢတၤဟိမိၢ်တဒုနီၤ အဝဲသံလီၤဒုးဒီး လဲၤကဲထီၣ်ဘၣ်ကတၢၢ်လၢစီၤပၤဖိမုၣ်နီၤ. လဲၤကဲလၢစီၤပၤဖိမုၣ်လီၤဒုး ဖဲလီၤဒုး မ့မ့ၢ်လၢတၤဟိဖးတခီနီၤ ဒီးအဝဲသံလီၤဒုးဒီး လဲၤအိၣ်ဝဲဒၣ်လၢကစီၤပၤတဂၤန့ၣ် အဝ့ၢ်ချၢန့ၣ်နီၤ. သနာ်က့ဒုး အဝဲကဲဒၣ် ပှၤလၢအဖှီၣ်ပှၤမၤလၢဂီၤအီၣ်လၢဟါအဖိခွါလီၤနီၤ. ဒီးပှၤဝံဆါတဘျုးဖိအဖိခွါလီၤအဝဲဒုး. ဒီးဖဲလီၤဒုးဒီး မ့မ့ၢ်လၢအမါဟီဒုးနီၤ အဝဲကတၢၢ်ဝဲဒၣ်လၢကစီၤပၤဖိမုၣ်လီၤဒုး အိၣ်ဘီၣ်အိၣ်ညီဝဲကကနးနးန့ၣ်နီၤ. ဒီးဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်ကစီၤပၤဖိမုၣ်တဂၤဒုးနီၤ ဒီးဘျီန့ၣ်ဒုး က့ၤကိးဝဲဒၣ်အမံၤလၢနီၣ်ဂ့ၤမုၣ်နီၤ. ဒီးမ့မ့ၢ်လၢ ပှၤဆါတဘျုးဖိဖိခွါဒုး ကိးဝဲဒၣ်အမံၤလၢတၤဟိဖးလီၤ. ဒီးဖဲလီၤဒုးဒီး မ့မ့ၢ်ကစီၤပၤဖိမုၣ်နီၣ်ဂ့ၤမုၣ်ဒုးနီၤ အဝဲဒုးပှၤမ့ၢ်တဲလီၤပှဲၤအလဲၣ်န့ၣ်ဒုး အဝဲတတဲဆၢဝဲနီတဂၤဂၤဘၣ်. ဘၣ်မနုၤအဃိလဲၣ်န့ၣ် အဝဲသးဆါဝဲဒၣ်ပှၤပိာ်ခွါနီၤ. ဒီးဖဲလီၤဒုးဒီး ပှၤပိာ်ခွါဒုးမ့ၢ်လဲၤတဲဝဲဒၣ်လီၤအီၤတဂၤလၢ်လၢ်န့ၣ်ဒုး အဝဲတတဲဆၢဝဲဘၣ် တကနၣ်ဃုဝဲဘၣ်နီၤ အိၣ်ဒၣ်ဝဲဒၣ်အဒံးကျိၤကျါလီၤ. ဒီးဖဲလီၤဒုးဒီး ဘၣ်မနုၤအဃိလၢအဝဲတတဲဆၢဒၣ်ပှၤပိာ်ခွါသ့ၣ်တဖၣ်လဲၣ်န့ၣ်နီၤ ဒီးအဝဲနီၣ်ဘၣ်က့ၤအတၢ်အိၣ်မူအပဝးလၢညါနီၤ ဒီးပဝးလၢညါခီဖျိလၢအဝဲသံဝဲဒၣ်တဘျီလၢ်လၢ်နီၤ ဒီးအဝၤဒုးတလဲၤပိာ်ကၠိအီၤဘၣ်နီၤ အဝဲဆိကမိၣ်လၢအဝၤန့ၣ် သူၣ်က့ၣ်သးက့ၣ်လီၤနီၤ အတၢ်တအဲၣ်တကွံအီၤအဃိန့ၣ် အဃိန့ၣ် တုၤမ့ၢ်လၢအဝဲကဲထီၣ်က့ၤလၢကစီၤပၤဖိမုၣ်လီၤဒီး အဝဲသးဆါက့ၤပှၤပိာ်ခွါနီၤ. ဒီးဖဲလီၤဒုးန့ၣ် ပှၢ်တၢ်န့ၣ်ဒုး ကစီၤပၤဖိမုၣ်နီၣ်ဂ့ၤမုၣ်န့ၣ်ဒုး အတၢ်န့ၣ်ဒုး အိၣ်ဝဲဒၣ်အနံၤအသီယံာ်လီၤဒီး အတၢ်န့ၣ်မုၢ်လိၣ်ဘိမုၢ်ကနီၤထီၣ်လံနီၤ. တုၤမ့ၢ်လၢမုၢ်ကနီၤလီၤဒီး ပှၢ်တဘျီန့ၣ်ဒုး မ့မ့ၢ်အပၢ်ကစီၤပၤဒုးနီၤ လိၣ်ဘၣ်အမၤယၢ်သု. ဒီးဖဲလီၤဒုး အဝဲလူၤဒုးသ့ၣ်ညါလီၤဝဲဒၣ် ပှၤခူဖိဝ့ၢ်ဖိလၢအဘူးသ့ၣ်တဖၣ်နီၤ တကးဒံးဘၣ် ဖဲအခူဝ့ၢ်ပူၤသ့ၣ်တဖၣ်နီၤ ဒီးပှၤလၢအတၢ်အိၣ်တၢ်ယၢၤ ပှၤသၢထံသ့ၣ်တဖၣ်န့ၣ် လူၤဒုးသ့ၣ်ညါဝဲနီၤ. ဟ့ၣ်လီၤတၢ်ဒုးသ့ၣ်ညါလီၤဒုး တဲဝဲဒၣ်လၢအံၤဒုးတဲနီၤ ပှၤလၢအဝဲဟဲတဲဝဲဒၣ်လီၤအဖိမုၣ်နီၤ ဒီးအဖိမုၣ်မ့ၢ်က့ၤတဲဆၢဒၣ်လီၤအီၤတဂၤဂၤဒုး ကပာ်ကဲဝဲဒၣ်လၢအမါနီၤ, ကဖျီဝဲဒၣ်လီၤအဖိမုၣ်လီၤနီၤ. ဒီးဖဲလီၤဒုဒီး အဝဲလိၤဒုးသ့ၣ်ညါဝံၤလီၤဒု ဖဲလီၤဒု ပှၢ်မ့ၢ်လၢခူဝ့ၢ်လၢအဂုၤအဂၤလီၤဒုနီၤ, စီၤပၤဖိခွါသ့ၣ်တဖၣ်နီၤ, တကးဒံးဘၣ်န့ၣ် ပှၤသထ့ဖိခွါ ပှၤတၢ်အိၣ်တၢ်ယၢၤသ့ၣ်ဖိခွါဒု ဟဲဝဲဒီဒူၣ်န့ၣ်တဘျီန့ၣ်ဒု ပှၢ်ဟဲလီၤဒုဒီး လၢဃ့ကးအဲၣ်ဝဲဒၣ်နီၣ်ဂ့ၤမုၣ်န့ၣ်သုနီၤ. ဘၣ်မနုၤအဃိလဲၣ် နီၣ်ဂ့ၤမုၣ်အီၤဒု ဒ်မ့ၢ်နီၣ်ဂ့ၤမုၣ်အသိးန့ၣ်ဒီး တၢ်ဒိၣ်တၢ်ဒုဂ့ၤဂ့ၤဝါဝါနီၤ. လီၤတကးဒံးဘၣ်န့ၣ် ဒိၣ်တၢ်ဒုတလိၣ်တဲဘၣ် တၢ်တဲဒၣ်အပိၢ်န့ၣ်ဒု စုမုၢ်တစုခီၣ်နၢတစုနီၤ. ဒီးခိၣ်ဆူၣ်ခိၣ်လါညၣ်ဒုဝါကပၢၤလၢလီၤအဃိ ပှၤမ့ၢ်ထံၣ်အီၤပှဲၤဂၤလဲၣ်န့ၣ်နီၤ, ပှၤကွၢ်အီၤဂ့ၤကိးဂၤဒဲးအဃိန့ၣ်ဒု တုၤမ့ၢ်အပၢ်ကစီၤပၤန့ၣ် ဒုးသ့ၣ်ညါလီၤဝဲဒ်န့ၣ်အဃိနီၤ, ပှၢ်ပှၤလၢခူဝ့ၢ်ဂုၤအဂၤ ကစီၤပၤဖိခွါနီၤ, ပှၤတၢ်အိၣ်တၢ်ယၢၤဖိခွါဒု ဟဲဝဲဒီဒူၣ်န့ၣ်နီၤ. ပှၢ်ဖဲလီၤဒုဒီး ပှၤဟဲဝဲဒ်နီၤ, ပှၤဟဲတုၤလီၤဒု ပှၤဟဲတုၤလၢနီၣ်ဂ့ၤမုၣ်အိၣ်ဘျီနီၤ, ပှၤတဲတၢ်လီၤနီၣ်ဂ့ၤမုၣ်လီၤ. ပှၢ်ပှၤကရီတဲတၢ်လီၤနီၤ, ပှၢ်ပှၤတဲသနာ်က့ဒု နီၣ်ဂ့ၤမုၣ်ဒုတကနၣ်ဃုာ်ဘၣ်ဘၣ်, တတဲဆၢတၢ်ဘၣ်, အိၣ်ဒီးအကစၢ်ကျီကျါလီၤ. ပှၢ်ဖဲလီၤဒု စီၤပၤဖိခွါတနီၤနီၤဒု တဲဆါဝဲယ့ၣ်နီၤ, ဘၣ်မနုၤအဃိလဲၣ်န့ၣ် ဒီးဒိၣ်တၢ်ဂ့ၤသနာ်က့နီၤ, ပာ်ဒိၣ်ပာ်ထီမးသးလၢပှၤတဲအလီၤအီၤမး တတဲဆၢဘၣ်ဘၣ်နီၤ. ပှၢ်ပှၤတဲဆါဝဲဒၣ်နီၣ်ဂ့ၤမုၣ်ဒုအကလုာ်ကလုာ်နီၤ. ဒီးနီၣ်ဂ့ၤမုၣ်ဒု ပှၤတဲဆါအီၤသနာ်က့ဒု အဝဲဒုတကနၣ်ဃုာ်ဘၣ်နီၤ, ကွၢ်လၢပှၤတဲဆါကဲန့ၣ် တၢ်အဝဲသးဆါဝဲပိာ်ခွါယ့ၣ်ဒီးနီၤ. ဒီးဖဲလီၤဒု ပှၢ်တၢ်န့ၣ်ဒု မ့မ့ၢ်ပှၤလၢတၢ်အိၣ်တၢ်ယၢၤဖိခွါသ့ၣ်တဖၣ်နီၤ, ဒီးဟဲလူၤတဲတၢ်လီၤတပှၢ်အံၤလီၤ. ဟဲလူၤတဲသနာ်က့ဒု စီၤပၤဖိမုၣ်နီၣ်ဂ့ၤမုၣ်ဒု တကနၣ်ဃုာ်ဝဲဘၣ်နီၤ. ဒီးဖဲလီၤဒုဒီးတၢ်န့ၣ်ဒု ပှၢ်လၢလၢပှၤတနီၤနီၤဒုနီၤ ဟဲတဲဝဲဒုအကလုာ်ကလုာ် ဟဲတဲဆါဝဲဒၣ်နီၣ်ဂ့ၤမုၣ်တပှၢ်နီၤနီၤ. ဒီးဖဲလီၤဒုဒီး နီၣ်ဂ့ၤမုၣ်န့ၣ် တကနၣ်ဃုာ်ဘၣ် တတဲဆၢဘၣ်. ပှၢ်ပှၤတၢ်ကျါန့ၣ်ဒု တဲတပှၢ်တၢၢ်နီၤ, တဲတပှၢ်တၢၢ်န့ၣ် တနီၤနီၤဒု တဲဂ့ၤတပှၢ်နီၤ, နီၣ်ဂ့ၤမုၣ်ဒုတကနၣ်ဃုာ်ဘၣ်. ပှၢ်တုၤလၢလၢတဲဝဲတကဲ တဲဝဲတကီဘၣ်လီၤဒု တဘျီဒု အဝဲဒုဟံးစိလံနီၤ, တကနၣ်ဃုာ်လီၤဝဲဘၣ်တဘျီဒု. တဘျီဒု မ့မ့ၢ်ကစီၤပၤဖိခွါလၢအဂုၤအဂၤလီၤနီၤ, ပှၢ်တဲဝဲဒၣ်နီၣ်ဂ့ၤမုၣ်အပၢ်ကစီၤပၤနီၤ, တဲဒၣ်ကစီၤပၤဧၢတဲ ဒီးမ့ၢ်နဖိမုၣ်တဂၤဒု ပာ်ဒိၣ်ပာ်ထီမးသးတုၤလၢလၢပှၤတဲအလီၤအီၤမးတတဲဆၢဘၣ်နီၤ. အဃိန့ၣ်ဒု တဟံးတဖီၣ်လီၤနတၢ်ဘၣ်နီၤ, ဒီးပကက့ၤလၢပကစၢ်ခူကစၢ်ဝ့ၢ်လီၤ. ပှၢ်ဖဲလီၤဒုဒီး ကစီၤပၤဖိခွါလၢအိၣ်ဝဲဒၣ်လၢခူဝ့ၢ်ဃၣ်ဃၢၤလီၤဒီး ဒၢက့ၤဝဲဒၣ်ကသ့ၣ်ကဆၢလီၤဒုဒီးက့ၤဝဲန့ၣ်, ပှၢ်မ့ၢ်လၢ ပှၤလၢလၢတၢ်အိၣ်တၢ်ယၢၤဖဲအသ့ၣ်အဝ့ၢ်ပူၤနီၤ ဟဲတဲတပှၢ်အံၤလီၤနီၤ. ပှၢ်ဟဲတဲသနာ်က့ဒု နီၣ်ဂ့ၤမုၣ်ဒုတကနၣ်ဃုာ်ဘၣ် တတဲဆၢဘၣ်, အိၣ်ဒီးအကစၢ်ကျီကျါန့ၣ်. ပှၢ်ဖဲလီၤဒု ပှၤလၢတၢ်အိၣ်တၢ်ယၢၤသထ့တဂၤနီၤ, ဒီးအဖိခွါန့ၣ်ဒု တၢ်ဝဲကွၢ်ဝဲနီၣ်ဂ့ၤမုၣ်န့ၣ် ဒိၣ်တၢ်ဂ့ၤနီၤ, ဒီးလီၤကီဝဲဒၣ်လၢအမါလီၤ. ဒီးဖဲလီၤဒု အဝဲက့ၤဝဲဒၣ်လၢအဟံၣ်ဒု အသးတမုာ်ဘၣ်နီၤ, ဒီးဆိကမိၣ်ဝဲဒၣ်ဒု ပှၤလၢအကငါပှၤကညီမးနီၤ, ပှၤလၢအတဲဒၣ်နီၣ်ဂ့ၤမုၣ်မ့ၢ်တဲဒၣ်လီၤ မ့ၢ်တဲဘၣ်တၢ်လီၤအီၤတဂၤဒုဒီး အဝဲဒုကဟဲဝဲဒၣ်လၢပှၤလီၤနီၤ. ပှၢ်တဘျီန့ၣ်ဒု အဝဲက့ၤဝဲဒၣ်လၢအဟံၣ်န့ၣ် သထ့တဂၤနီၤ, က့ၤဝဲဒၣ်လၢအဟံၣ်လီၤဒု ဖဲလီၤဒု ဘၣ်လၢလၢပှၤဆါတဘျုးဖိတဂၤနီၤ, အဝဲဟဲဆါလီၤတဘျုးဃဲဒီးယ့ၢ်လီၤနီၤ. ဒီးတုၤမ့ၢ်လၢအဝဲဟဲဆါတဘျုးလီၤဒု အဝဲလဲၤဘၣ်ဒီးဝဲဒၣ်လၢသထ့တဂၤန့ၣ် ဟံၣ်ဃဲဒီးယ့ၢ်လီၤ. လဲၤတုၤဖဲလီၤဒုဒီး ဖဲလီၤဒု သထ့ဖိခွါတဂၤဒု အဝဲသံကွၢ်ဝဲဒၣ်ပှၤဆါတဘျုးဖိနီၤ, တဲဒၣ် ဖါတံၢ်ဧၢ တဲဝဲ, ယထံၣ်ဒု နဟးဆါတဘျုးဒုထီဘိလီၤနီၤ, အဃိန့ၣ်ဒု ခဲခါဒုဒီး သးကသံကွၢ်နၤတၢ်တမံၤနီၤ. ဖဲဖဲလီၤဒုဒီး ဖါတံၢ်ဆါတဘျုးန့ၣ်ဒု အဝဲတဲဝဲန့ၣ် အၢ တဲ, နအဲၣ်ဒိးသံကွၢ်မနုၤလဲၣ်နီၤ, နသံကွၢ်သ့လီၤတဲ. ဒီးဖဲလီၤဒုဒီး အဝဲတဲဝဲ ဖါတံၢ်ဆါတဘျုးနီၤ, လီၤဒု အဝဲတဲလၢဖါတံၢ်ဧၢတဲ, မ့ၢ်ပှၤပိာ်ခွါဖိသၣ်ခွါနီၤ, ဒီးမ့ၢ်နသ့ၣ်ညါတဂၤဂၤယၤနီၤ, လၢနအိၣ်န့ၣ်အိၣ်တဂၤဂၤယၤနီၤ. ဒီးဖဲလီၤဒုဒီး ဖဲလီၤဒုဖါတံၢ်လၢအဆါတဘျုးတဂၤနီၤ, အဝဲတဲဝဲဒၣ်သထ့နီၤ, အဝဲတဲဒၣ်အၢတဲ, ဒီးပှၤပိာ်ခွါဒိၣ်ထီၣ်သီဒုတဲသး အိၣ်မးလၢသးအိၣ်တဂၤမးတဲ, ကဲဒၣ်သးဖိခွါလီၤနီၤ. ဒီးသးဖိခွါဒု ပှၤကိးန့ၢ်မံၤလၢတၤဟိဖးလီၤ. ဒီးဖဲလီၤဒု အဝဲသံကွၢ်ဝဲဒၣ်ဖါတံၢ်တဘျုးနီၤ, ဖါတံၢ်တီဆါတဘျုးန့ၣ်, တဲဒၣ်အၢတဲ, မ့ၢ်နဖိခွါန့ၣ် အတဲဒၣ်သ့ယၤ, တဲဒၣ်ဖျဲးယၤ, တဲဒၣ်န့ၢ်ယၤ, တဲဒၣ်ဘၣ်ယၤတဲ, ဒီးဖဲလီၤဒုးဒီး ဖါတံၢ်လၢဆါတဘျုးအတဲအၢတဲ သးတသ့ၣ်ညါယံၤဘၣ်နီၤ, သနာ်က့ဒုး အတၢ်ဒုးတဲဒၣ်ကဘၣ်ယၤသၢတဲ, တဲဒၣ်ဒုးကဖျဲးယၤသၢလီၤကစၢ်ကျီၤကျါနီၤ. ဒီးဘျီဒုးအဝဲ အိၣ်ကနၣ်ဝဲဒုးဘၣ်အနၤနီၤ, ဒီးတဲဒၣ်မ့ၢ်ဖျဲးတဲဒၣ်မ့ၢ်ဘၣ်ဒုး ကမၢလဲၤတဲခဲးန့ၢ်ဝဲဒၣ်လၢ ကစီၤပၤဖိမုၣ်နီၣ်ဂ့ၤမုၣ်အဂီၢ်နီၤ. ဒီးဖဲလီၤဒုး ဘၣ်မနုၤအဃိလဲၣ် တၢ်အဝဲလီၤကွၢ်ဒၣ် ကစီၤပၤဖိမုၣ်နီၣ်ဂ့ၤမုၣ်ဧါနီၤ. လီၤဒုးဖဲလီၤဒုး အဝဲတဲဝဲဒၣ် ဖါတံၢ်ဆါတဘျုးတဂၤနီၤ, တဲဒၣ်ဖါတံၢ်ဧၢတဲ, အံၤဒုးနက့ၤတဲပၠးနဲၣ်နဖိခွါန့ၣ်နီၤတဲ, နက့ၤတဲအီၤအံၤဒုး နက့ၤ လီၤဒီးနတဲဝဲအီၤန့ၣ်သုတဲ, မ့ၢ်အဝဲလဲၤတဲလီၤကစီၤပၤဖိမုၣ်နီၣ်ဂ့ၤမုၣ်တဂၤန့ၣ်ဒုး ကသ့ဧါနီၤ, ဒီးကစီၤပၤဖိမုၣ်နီၣ်ဂ့ၤမုၣ်န့ၣ်ဒုး အတၢ်မ့ၢ်တဲဆၢအီၤထဲတဖျၢၣ်အဂီၢ်န့ၣ်နီၤ. ဒီးဖဲလီၤဒုးဒီး ကစီၤပၤဒုး ကဖျီက့ၤဝဲဒၣ်လီၤအဖိမုၣ်နီၣ်ဂ့ၤမုၣ်နီၤ, ဒီးကပာ်ကဲဝဲဒၣ်လၢအမါလီၤ. ဒီးဖဲလီၤဒုးဒီး နဖိခွါလဲၤတဲဒၣ်နီၣ်ဂ့ၤမုၣ်နီၤ, ဒီး ကစီၤပၤဖိမုၣ်နီၣ်ဂ့ၤမုၣ်မ့ၢ်တဲဒၣ်လီၤအီၤဒုး ဖဲဖဲန့ၣ်ဒုး သးကဟ့ၣ်ဒုးနၤတၢ်ထူးတၢ်တီၤကသ့တ့ၢ်ကဆီကွၢ်နီၤ, တကးဒံးဘၣ်န့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ်ဒုး သးကဟ့ၣ်ဒုးနၤနီၤ. ပှၢ်ဖဲလီၤဒုး ဖါတံၢ်ဆါတဘျုးအီၤဒုး အဝဲဆိကမိၣ်ဝဲနီၤ, ဘၣ်မနုၤအဃိလဲၣ်န့ၣ် တၢ်အဝဲတၢ်အိၣ်မူအီၤဒုး ဖှီၣ်ဖှီၣ်ယာ်ယာ်မးလၢဂီၤအီၣ်လၢဟါနးနးကျံၤကျံၤနီၤ, ဒီးဘၣ်ဟးဝံဆါဝဲတဘျုးအဃိန့ၣ်ဒုး အဖိခွါလဲၤတဲဒၣ်လီၤကစီၤပၤဖိမုၣ်တဂၤ, ကစီၤပၤဖိမုၣ်တဂၤမ့ၢ်တဲဆၢဒၣ်လီၤအီၤဒုး အဝဲကန့ၢ်ဘၣ်ဝဲတၢ်တဖၣ်ဒုး အဝဲကကဲဒိၣ်ဝဲနီၤ. ဒီးအဝဲဆိကမိၣ်ဝဲဒ်န့ၣ်နီၤ, အဝဲသူၣ်ခုသးခုလီၤနီၤ. တဘျီန့ၣ်ဒုး အဝဲတဲဝဲဒၣ် သထံဖိခွါနီၤ, တဲအၢတဲ, ဒီးသးက့ၤတဲပၠးနဲၣ်သးဖိခွါယၤနီၤ. ဒီးသးဖိခွါဒုးကနၣ်ဝဲဒီး မ့ၢ်ဘၣ်နၢ်လီၤဒုးဒီး အဝဲကလဲၤတဲဝဲန့ၣ်နီၤ. ဒီးဖဲလီၤဒုးဒီး အဝဲကၢထီၣ်ခံလီၤဒုးက့ၤဝဲန့ၣ်, အဒၣ်န့ၣ်က့ၤက့ၤက့ၤတုၤဝဲဒၣ်လၢအဟံၣ်လီၤဒုး အဝဲကိးဝဲဒၣ်ဖိခွါဃဲနီၤ. ကိးဝဲဒၣ်ဖိခွါလီၤဒုး အဖိခွါဒုးဟဲဃီၤဝဲဒၣ်လၢအအိၣ်န့ၣ်, ဘျီဒုးအဝဲတဲဒၣ်ဖိခွါနီၤ, တဲဒၣ်ဖိခွါဧၢတဲ, အံၤဒုးသးကတဲနၤတၢ်တမံၤနီၤ, ဘၣ်မနုၤအဃိလဲၣ်န့ၣ် သးလဲၤဆါတၢ်လၢဝ့ၢ်ပူၤတနံၤညါနီၤ, ဒီးသးလဲၤဘၣ်ညီဝဲဒၣ်လၢသထံတဂၤအဟံၣ်ဒုး, သထံတဂၤဒုး အဝဲတဲသးနီၤ, ဒီးကစီၤပၤဖိမုၣ်တဂၤဒုး ပှၤတဲလီၤအဝဲမ့ၢ်တဲဆၢကဒါတၢ်ထဲတတိၢ်ဒုး ပှၤကဖျီလီၤ ပှၤလၢအဝဲလဲၤတဲလီၤအီၤတဂၤန့ၣ်နီၤ. ဒီးဖဲလီၤဒုးဒီး သထံဖိခွါဒုး အဝဲမၢဝဲဒၣ်နလဲၤတဲန့ၣ် တနါန့ၣ်ဒၣ်လၢအဂီၢ်နီၤ, ဒီးနလဲၤတဲဒုး ကစီၤပၤဖိမုၣ်မ့ၢ်တဲအါလီၤနၤဒုးဒီး အဝဲကဟ့ၣ်ဒုးဝဲနၤတၢ်ထူးတၢ်တီၤသ့ၣ်တဖၣ်နီၤ, တကးဒံးဘၣ်န့ၣ် တၢ်လၢနလိၣ်ဘၣ်သ့ၣ်တဖၣ်န့ၣ်ဒုး အဝဲကဟ့ၣ်ဒုးနၤနီၤ. တဘျီဒုးဒီး ပှၢ်အဝဲကနၣ်ဝဲဒုးဘၣ်နၤယံၤနီၤ, ဘၣ်မနုၤအဃိလဲၣ်န့ၣ် တၢ်အပၢ်ဒုး ဘၣ်ဟးဝံဆါအီၤတဘျုးနီၤ, ဒီးဆိကမိၣ်ဝဲဒၣ်ဒုး သထံတဂၤဒုး မ့ၢ်ဟ့ၣ်ဒုးယပၢ်တၢ်ဒ်အံၤအနီၢ်ကီၢ်ဒုးနီၤ. ဒီးဖဲလီၤဒုးဒီး ယပၢ်သနာ်က့တလိၣ်ဟးဝံဆါအီၤတဘျုးလီၤဘၣ်, ဒီးအဝဲဆိကမိၣ်ဝဲဒ်န့ၣ်နီၤ. ဒီးဒုးဖဲလီၤဒုးဒီး အဝဲတဲဒၣ်အပၢ်န့ၣ် တဲဒၣ်အပၢ်ဧၢတဲ, ဘၣ်မနုၤအဃိသးမ့ၢ်လဲၤတဲဒုး အတၢ်တတဲဆၢသးလဲၣ်နီၤ. ဒီးဖဲလီၤဒုး တဲဆၢတဲဆၢဒုး သးကလဲၤတဲဝဲနီၤ. ဒီးဖဲလီၤဒုး မ့မ့ၢ်တၤဟိဖးဒုး တၢ်အဝဲသ့ၣ်ညါဝဲလံနီၤ, သ့ၣ်ညါဝဲလၢကဲကစီၤပၤဖိမုၣ်န့ၣ် လၢညါတဃၣ်န့ၣ် ကဲဒၣ်အမါလီၤနီၤ. သနာ်က့ဒုး အဝဲလဲၤကးဘူးလဲၤဖီၣ်ဘူးဝဲတဘူၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်အမါဟီဒုး အဝဲကဲအီၤလၢကစီၤပၤဖိမုၣ်ညါနီၤ, အဝဲဟီဒုး ကဲထီၣ်ဝဲဒၣ်လၢပှၤဝံဆါတဘျုးဖိဖိခွါလီၤနီၤ. ဒီးပှၤမၤတသ့အီၣ်တဘၣ် ပှၤမၤလၢဂီၤအီၣ်လၢဟါအဃိန့ၣ်ဒုး အဝဲလဲၤကးဘူးဝဲဒၣ်အမါတဘူၣ်ဘၣ်နီၤ, အဝဲသ့ၣ်ညါန့ၣ်သ့ၣ်ညါဝဲလံ. ဒီးဖဲလီၤဒုးဒီး အဝဲတဲဝဲဒၣ်အပၢ်လီၤနီၤ, တဲဒၣ်အပၢ်ဧၢတဲ, ဒီးခဲဂၤဒုးဒီး နမ့ၢ်အဲၣ်ဒုးသးလဲၤတဲလီၤကစီၤပၤဖိမုၣ်ဒုးနီၤ, ဒီးသးကလဲၤဒၣ်ဝဲနီၤ. ပှၢ်ဖဲလီၤဒုး အဝဲလဲၤသ့ၣ်လီၤသးဝဲမုၢ်နံၤမုၢ်သီသ့ၣ်တဖၣ်နီၤ, လီၤသထံဖိခွါန့ၣ် လဲၤသ့ၣ်လီၤသးဝံၤလီၤဒုး ဆၢကတီၢ်ဘၣ်ဝဲဒၣ်လၢ ဖးအဖိခွါနီၤ, ပှၤဝံဆါတဘျုးဖိအဖိခွါန့ၣ် ကဘၣ်လဲၤတဲဝဲဒၣ်လီၤကစီၤပၤဖိမုၣ်နီၤ. တဘျီဒုးဒီး သ့ၣ်ဝဲမုၢ်နံၤမုၢ်သီဘၣ်လီၤဒုး ဖဲလီၤဒုးဒီး တၤဟိဖးန့ၣ်လဲၤက့ၤလီၤနီၤ. ပှၢ်လဲၤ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 ထီၣ်ဝဲဒၣ်လၢ ကစီၤပၤအနိၣ်ထီၣ်ပြးသးအခီၣ်ထံးလံနီၤ. ပှၢ်လဲၤထီၣ်ကစီၤပၤအနိၣ်ထီၣ်ပြးသးအခီၣ်ထံးလီၤဒုး တဘျီန့ၣ်ဒုး ပှၢ်ကွၢ်ထီၣ်ဝဲဒုးနီၤ, တၢ်ဒုး ကစီၤပၤနိၣ်ထီၣ်ပြးသးဒုးမုာ်ရၤလဲၣ်နီၤ. သနာ်က့ဒုးတကြၢးတဘၣ်လီၤအီၤဘၣ်. ဘၣ်မနုၤအဃိလဲၣ်န့ၣ် အဝဲကဲဒၣ်ပှၤဖှီၣ်ဖိယာ်ဖိတဂၤလီၤအဃိန့ၣ်, ဒီးဖဲလီၤဒုးဒီးအဝဲသနာ်က့ဒုးတပာ်ဆံးသးဘၣ်နီၤ, ဒီးအဝဲလဲၤထီၣ်ဝဲဒၣ်လၢနူၢ်ထီၣ်ပြးသးပူၤလီၤဒုး, တဘျီဒုး အဝဲလဲၤဃီၤဝဲဒၣ်လၢအမါနီၣ်ဂံၢ်မုၢ်အိၣ်နီၤ. အသ့ၣ်ညါဝဲလၢအမါနီၤ, သနာ်က့ဒုးတတဲဖျါဘၣ်. ဒီးလဲၤဃီၤဝဲဒၣ်ဒုး ဖဲလီၤဒုး ပှၤလၢလၢခါကွဲးနီၣ်ဃာ်တၢ်ဒုးအိၣ်တနီၤနီၤ, ဒီးဖဲလီၤဒုးဒီး နီၣ်ဂံၢ်မုၢ်ကစီၤပၤဖိမုၣ်နီၣ်ဂံၢ်မုၢ်န့ၣ်နီၤ, အပျဲၢ်လၢအပိာ်မုၣ်သ့ၣ်တဖၣ်န့ၣ်ဒုး အိၣ်ဝဲဒီဒူၣ်ဒီထၢန့ၣ်, တုၤမ့ၢ်လၢအဝဲလဲၤဃီၤတုၤဝဲဒၣ်လၢနီၣ်ဂံၢ်မုၢ်အိၣ်ဘျီဒုး ဖဲလီၤဒုး အဝဲလဲၤတဲနံၤတဲအ့တၢ်နီၤ, တၢ်ဟိဖးန့ၣ်, ပှၤလဲၤတဲတၢ်ဒုး အမျိုးမျိုးညါနီၤ, ပှၤလဲၤတဲသနာ်က့ဒုး မ့မ့ၢ်အမါနီၣ်ဂံၢ်မုၢ်တကနၣ်ဃုာ်ဘၣ်နီၤ, တကနၣ်ဃုာ်နီတဆိတၢ်ဘၣ်. ပှၤဖဲလီၤဒုး အဝဲတဲဆါဝဲယဲနီၤ, တဲဒၣ်အၢ တဲခွါမုၣ်တဂၤဒုး ပဟဲအိၣ်သကိးနၤဖဲတဲအါလီၤနၤနီၤ, ဒီးနတတဲအါလီၤပှၤ, ဒီးနသွံၣ်ဒိၣ်နမၤနၢၤဒိၣ်ဒၣ်လဲာ်နီၤ. ဒီးဖဲလီၤဒုး အဝဲတဲဝဲဒၣ်ကလုာ်ကလုာ်နီၤ, ဒီးဖဲလီၤဒုး မ့မ့ၢ်နီၣ်ဂံၢ်မုၢ်ဒုးနီၤ တကနၣ်ဃုာ်ဘၣ် တတဲဆၢဘၣ် အိၣ်ဒဲကျီကျါ. ပှၢ်တၢ်န့ၣ် အတၢ်တဲတပှၢ်တၢၢ်နီၤ, တၢ်ဟိဖးန့ၣ် တၢ်တဲတၢ်ပိၢ်န့ၣ်ဒုး အတဲဖးဂ့ၤညါ, အတဲဖးန့ၢ်ညါ တဲဖးဘၣ်ညါ သနာ်က့ဒုး အမါနီၣ်ဂံၢ်မုၢ်ဒုးတကနၣ်ဃုာ်တၢ်ဘၣ်နီၤ. ဒီးဖဲလီၤဒုးန့ၣ် အတၢ်န့ၣ် တဲတဲတဲပှၢ်တၢၢ်နီၤ, တုၤညီဝဲဒၣ်လၢဖးဖီမုၢ်တကွၢ်မုၢ်န့ၣ်, ပှၢ်တုၤလၢဖးဖီမုၢ်တကွၢ်မုၢ်လီၤဒုး တဘျီန့ၣ်ဒုး အဝဲဆိကမိၣ်ဝဲလံနီၤ, အံၤဒုး ယမါတဂၤဒုး ယမ့ၢ်တတဲပၠးန့ၢ်အီၤလၢယပဝးလၢညါဘၣ်ဒုးနီၤ, ဘၣ်သ့ၣ်သ့ၣ်ဒုး အဝဲတတဲတၢ်လီၤယၤဘၣ်နီၤ. ဒီးယမ့ၢ်တဲဘၣ်အီၤလၢယပဝးလၢညါဒုး မ့ၢ်ဘၣ်သ့ၣ်အဝဲကတဲတၢ်လီၤယၤယါနီၤ. တဘျီန့ၣ်ဒုး အဝဲစးထီၣ်ဝဲတၢ်ဖံးတၢ်မၤလံနီၤ. တဘျီအဝဲတဲဝဲဒၣ် မ့မ့ၢ်အနီၣ်ဂံၢ်မုၢ်အပျဲၢ်သ့ၣ်တဖၣ်နီၤ, အဝဲတဲဝဲန့ၣ်နီၤ, တဲဒၣ်ခွါမုၣ်သ့ၣ်ဧၢ တဲ, အံၤဒုးသးကဟဲတဲနဲၣ်သုလၢတၢ်လၢပျၢၤဖိတဖျၢၣ်နီၤ, ဒီးမ့ၢ်သုကနၣ်မုာ်ယၤ. ပှၢ်ဖဲလီၤဒုး နီၣ်ဂံၢ်မုၢ်အပျဲၢ်လၢနီၤ, တဲဝဲန့ၣ် အၢ တဲခွါဧၢ တဲ နမ့ၢ်တဲနဲၣ်ဝဲတၢ်လၢပျၢၤဒုး ပကနၣ်မုာ်ဝဲယၤတဲ, ဒီးဘၣ်သးကနၣ်တကဲလီၤလံဘၣ် နတဲပၠးနဲၣ်ပှၤသ့နီၤ. ဒီးဖဲလီၤဒုးဒီး အဝဲတဲအၢ တဲ မ့ၢ်ယဲန့ၣ်ဒုး သုမ့ၢ်အဲၣ်ဒိးကနၣ်ဒုး သးကတဲပၠးနဲၣ်သုနီၤ. ဒီးဖဲလီၤဒုး အဝဲစးထီၣ်ဝဲန့ၣ် လီၤဒုးဖဲလီၤဒုးဒီး အဝဲတဲဝဲန့ၣ်နီၤ, တဲဒၣ်လၢပျၢၤနီၤ တဲ, ပှၤဒီမါဝၤအိၣ်ခံဂၤနီၤ, အကဲဒၣ်တၢ်လၢပျၢၤတခါဒီး ကဲတၢ်လၢပျၢၤခံကထၢနီၤ. ဒီးဖဲလီၤဒုးဒီး အဝဲတဲဝဲဒၣ် နီၣ်ဂံၢ်မုၢ်ပျဲၢ်နီၤ, တဲလၢပျၢၤဒီး ပှၤဒီမါဝၤခံဂၤန့ၣ်ဒုး အဲၣ်လီၤကွံလိာ်သးဂ့ၤမး. ဒီးဖဲလီၤဒုးဒီး အဝဲတဲဝဲန့ၣ်နီၤ, တဲဝဲတၢ်လဲၤခီဖျိလၢညါလၢညါန့ၣ်နီၤ, ဒီးတၢ်တၤဟိဖးဒီး အဝဲသ့ၣ်ညါလီၤ အပဝးပှဲၤဃၣ်လဲၣ်န့ၣ် အဝဲသ့ၣ်ညါလီၤဝဲကိးဃၣ်ဒဲးနီၤ. တဘျီန့ၣ်ဒုး အဝဲတဲတဲတဲလီၤဒုး တဲဝဲတုၤဖဲ အဝဲအမါန့ၣ်နီၤ လဲၤဃုအီၣ်ဝဲဒၣ်လီၤဒုးဒီး အဝဲအတၢ်တဟဲက့ၤလီၤဘၣ်နီၤ. သနာ်က့လၢခံဒုး အဝဲလူၤဃုဝဲနီၤ, သနာ်က့န့ၣ် တထံၣ်ဝဲအမါဘၣ်နီၤ. ဒီးဖဲလီၤဒုးန့ၣ် အဝဲတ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 ဲလီၤဒုး ပှၢ်ဖဲလီၤဒုး အမါဒုးကနၣ်ဝဲလံနီၤ, ဆိကမိၣ်ဝဲ အၢ တၢ်တဂၤဒုး မ့ၢ်တဲဒၣ်အံၤဒုး မ့ၢ်တဲလီၤအပဝးဟီဧါ, မ့ၢ်တဲလၢသးပဝးဟီဧါနီၤ. လီၤဒုးဒီး တၢ်အမါဒုးကဲဒၣ်ပှၤခံဃၣ်သၢဃၣ်သ့ၣ် အဝဲသ့ၣ်ညါလီၤအတၢ်အိၣ်မူယဲနီၤ. ဒီးဖဲလီၤဒုးဒီး မ့မ့ၢ်တၤဟိဖးန့ၣ်ဒုး တဲဝဲတုၤဖဲ အဝဲကဲဒၣ်အဝဲလူၤဃုအမါ အမါတထံၣ်အမါလီၤဒုးဒီး ဖဲမ့ၢ်အမါသံအမါအိၣ်ဧါနီၤ. ဒီးဖဲလီၤဒုးဒီး အဝဲတဲလၢသးတထံၣ်လီၤသးမါဘၣ်နီၤ. ဒီးဖဲလီၤဒုး အဝဲတုၤဖဲလီၤဒုး အဝဲကးဝဲဒၣ် နီၣ်ဂံၢ်မုၢ်ပျဲၢ်သ့ၣ်တဖၣ်နီၤ, တဲဒၣ်ခွါမုၣ်သ့ၣ်တဲ, မ့ၢ်ယတဲတၢ်လၢပျၢၤတဖျၢၣ် သုကနၣ်မုာ်ယဲနီၤ. ဒီးဖဲလီၤဒုးဒီး အတခွါမုၣ်လၢနီၤ တဲဝဲန့ၣ် အၢ ကနၣ်မုာ်လီၤခွါတဲ. ဒီးဖဲလီၤဒုး အတၢ်တဲအီၤ အၢ ခွါဧၢ စဲးတဲအီၤတဲ. ဒီးဖဲလီၤဒုးဒီး တၤဟိဖးန့ၣ် စဲးတဲဒၣ်ဝဲန့ၣ်နီၤ. တၤဟိဖးတဲလၢခံလီၤနီၤ, အဝဲသံလီၤဒုး အဝဲကဲထီၣ်ကဒါလၢတၤဟိဖးနီၤ. ကဲထီၣ်တၤဟိဖးလီၤဒုးန့ၣ် ကဲဒၣ်အမါနီၤ, ကဲလၢတၤဟိမိၢ်ယံလီၤနီၤ. ဒီးဖဲလီၤဒုး အဝဲတဲဒီးဝဲတၢ်အိၣ်မူန့ၣ် တဲဒီးဝဲ တဲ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 တုၤဖဲအမါတၤဟိမိၢ်န့ၣ် လဲၤဘၣ်ဝဲဒီးလီၤပှၤဝၣ်ခီလီၤဒုးနီၤ. ဒီးဖဲလီၤဒုးဒီး ပှၢ်မ့မ့ၢ်လၢအမါဒုးနၢ်ဟူဝဲဒ်န့ၣ်အဃိဒုး အဝဲဆိကမိၣ်ဝဲလံနီၤ, အပှၤတဂၤဒုး တမ့ၢ်တဲပှၤဂုၤဂၤဘၣ်နီၤ, ကဘၣ်မ့ၢ်ဝဲတဲလီၤဝဲဒၣ်အကစၢ်တၢ်အိၣ်မူနီၤ, ဘၣ်သ့ၣ်ဒုးကဘၣ်မ့ၢ်ဝဲအဝၤလီၤနီၤ လၢညါတဃၣ်န့ၣ်ဒုး ပှၢ်ဖဲလီၤဒုး မ့မ့ၢ်လၢတၤဟိဖးဒုးတဲလဲၤကိးနၤ, တဲတဲတဲလီၤဒုး မ့ၢ်လၢအမါဒုး ဆီကနၣ်လဲၤကိးယလီၤနၤ, ဆီကနၣ်ဝဲဒုး အတၢ်န့ၣ်ဒုး မ့ၢ်ဘၣ်လိာ်သးလီၤအီၤ တဘၣ်လိာ်သးလီၤအီၤနၤ. ပှၢ်ဖဲန့ၣ်ဒုး တၤဟိဖါဒီးတဲဝဲနီၤ, တၤဟိဖါတဲဒီးဝဲဒၣ်လၢခံလီၤဒုး အမါန့ၣ်နီၤ, အတၢ်န့ၣ်လဲၤဃုအီၣ်တၢ်လီၤဒုးဒီး အတၢ်န့ၣ် မ့ၢ်အလဲၤတုၤဖဲလီၤဖဲလီၤနီၤ, ဒီးအတၢ်န့ၣ်သံဒီးဖဲလီၤဒုးဒီး အဝဲကဲအီၣ် ဟးဃုဝဲဃုဃုတဘၣ်ဘၣ်လီၤဒုးဒီး ဖဲလီၤဒုးဒီး အဝဲသံလီၤမးနီၤ, ပှၢ်ဖဲလီၤဒုး အဝဲသ့ၣ်ညါဝဲလံနီၤ, မ့မ့ၢ်လၢစီၤပၤဖိမုၣ်နီၣ်ဂ့ၤမုၣ်န့ၣ် သ့ၣ်ညါဝဲဒၣ်လၢ တၢ်တဂၤဒုး ကဲဒၣ်ယဝၤလီၤနီၤ လၢညါတဃၣ်န့ၣ်, ဘၣ်မနုၤအဃိလဲၣ်န့ၣ် အဝဲအဲၣ်ယၤတဘၢဘၢညါနီၤ, တကးဒံးဘၣ်န့ၣ် အဝဲလူၤဃုယၤနီၤ, သနာ်က့လူၤဃုယၤတဘၣ်ဘၣ်နီၤ, ဒီးဖဲလီၤဒုးဒီး အဝဲဆိကမိၣ်လီၤက့ၤအတၢ်အိၣ်မူန့ၣ် လၢညါန့ၣ်နီၤ, ဆိကမိၣ်လီၤဝဲတပတီၢ်ဝံၤတပတီၢ်နီၤ, တဘျီဒုး အဝဲသ့ၣ်ညါဝဲဒၣ်လၢပှၤတဂၤဒုး မ့ၢ်ယဝၤလီၤတံၢ်လံ တဘျီန့ၣ်ဒုး အဝဲဟဲဂီၤဖိးဟုဝဲဒၣ်အဝၤနီၤ, ဟဲဂီၤဖိးဟုဝဲဒၣ်အဝၤလီၤဒုး အဝဲတဲဒၣ်အဝၤန့ၣ်နီၤ, လီၤတဲဒၣ်နၤဒုး ကဲဒၣ်လၢညါတဃၣ်ဒုးသးဝၤလီၤနီၤ, ပှၢ်ဖဲလီၤဒုး တၤဟိဖါဒုးတဲဝဲန့ၣ် အတမ့ၢ်နဝၤဘၣ်နီၤ တဲဒၣ်, ဘျီဒုးဖဲလီၤဒုးအတဲ အၢ တဲသးဝၤလီၤတဲ လီၤဒုးတၤဟိဖါဒုးညံးဝဲအီၤန့ၣ်နီၤ, တၤဟိဖါတဲအီၤ ယတမ့ၢ်နဝၤဘၣ်နီၤ, ဘၣ်မနုၤအဃိလဲၣ်န့ၣ် နဲဒၣ်နမ့ၢ်လၢ ကစီၤပၤဖိမုၣ်နီၤ, ဒီးနတၢ်အိၣ်တၢ်ယၢၤထဲထဲညါနီၤ, သးဝဲဒၣ်န့ၣ် ပှၤမ့ၢ်ပှၤဖှီၣ်ဖိယာ်ဖိ ပှၤမၤလၢဂီၤအီၣ်လၢဟါတဂၤလီၤအဃိန့ၣ်ဒုး တကြၢးတဘၣ်လီၤနၤဘၣ်နီၤ, ဖဲလီၤဒုးတၤဟိဖါန့ၣ် တဲဝဲမျိမျိကလုာ်လုာ်က့န့ၣ်နီၤ, ဘၣ်မနုၤအဃိလဲၣ်န့ၣ် အဝဲဒုး တၢ်အမါသနာ်က့နီၤ ဟံးဖီၣ်ဝဲတဘူၣ်ဘၣ်, ပျံၤဝဲဒၣ်လၢ ကစီၤပၤကမၤအီၤတမံၤမံၤယ့နီၤ, ဘၣ်မနုၤအဃိလဲၣ်န့ၣ် တၢ်ကစီၤပၤအီၤဒုး မ့ၢ်တဲသံန့ၣ် နဘၣ်သံ မ့ၢ်တဲမူအီၤဒုး နဘၣ်မူယလီၤဒီး, တဘျီဒုး ပှၢ်ဖဲလီၤဒုး အမါနီၣ်ဂ့ၤမုၣ်န့ၣ်နီၤ ဖိးဟုဂၤဝဲဒၣ်အဝၤန့ၣ်, အၢ တဲသးဝၤလီၤ တဲတၢ်တဂၤဒုး ပှၢ်မ့မ့ၢ်လၢပှၤကွဲးနီၣ်ကွဲးဃါတၢ်သ့ၣ်တဖၣ်နီၤ, ပှၤကွၢ်ဝဲဒၣ်အၢ လီၤကမၢကမၣ်မးနီၤ, ဒီးပှၤဟဲဃ့ကးဝဲဒၣ် အနီၢ်ပၤမုၣ်ဒုးအဂၤဒီးအဂၤနီၤ, တကးဒံးဘၣ် ပှၤလၢဒိၣ်တၢ်ဂ့ၤဒိၣ်တၢ်ဝါ ပှၤလၢကစဲကစီကစီၤပၤဖိခွါသ့ၣ်မနုၤနီၤ, ပှၤတၢ်အိၣ်တၢ်ယၢၤဖိခွါသ့ၣ်မနုၤဒုး ဟဲဃ့ကးအဲၣ်အီၤနီၤ, သနာ်က့ဒုး အဝဲတအဲၣ်ဝဲဘၣ်နီၤ, လၢပှၤဖှီၣ်ဖိယာ်ဖိ ပှၤကူပှၤသိးဃးတဖြဲးတဂၤမး, အဝဲတဲဝဲဒၣ်လၢအဝၤနီၤ, ပှၢ်ဖဲလီၤဒုး ပှၤလီၤကမၢကမၣ်တကးဒံးဘၣ်န့ၣ်, ဖဲလီၤဒုးဒီး အပျဲၢ်လၢကွဲးနီၣ်ကွဲးဃါတၢ်သ့ၣ်တဖၣ်နီၤ, က့ၤထီၣ်ဝဲဒၣ်လၢကစီၤပၤအိၣ်န့ၣ်, က့ၤထီၣ်ကစီၤပၤအိၣ်လီၤဒုး ဖဲလီၤဒုး အဝဲက့ၤတဲကစီၤပၤန့ၣ်နီၤ, တဲဒၣ် ကၢ်စီၤပၤဧၢ တဲဝဲ, အံၤဒုး နမၢပကွဲးနီၣ်ကွဲးဃါဂၤန့ၣ် နဖိမုၣ်အတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး ပကွဲးတဘၣ်လီၤဘၣ်နီၤ, ဒီးဖဲလီၤဒုး ကစီၤပၤသနာ်က့တဲဝဲနီၤ, အတဲသုကွဲးတဘၣ်လီၤဘၣ်မနုၤလဲၣ်, သုတအိၣ်ဘၣ်ကၠိဘၣ်ကီၢ်ဘၣ်ဟီဧါတဲ, သုတကျၢလဲၤကျၢလဲၢ်ဘၣ်ဟီဧါတဲ, သးဖိမုၣ်မ့ၢ်တဲဆၢက့ၤတၢ်လီၤဝဲပိာ်ခွါဒီး ဖဲဖဲလီၤဒုးဒီး သးဘၣ်သးလီၤမးနီၤ, ဒီးဖဲလီၤဒုး အပျဲၢ်လၢက့ၤတဲဝဲအီၤနီၤ, အၢ စီၤပၤဧၢ နလဲၤကွဲးနကစၢ်ထံၣ်ဝဲဒုး ပကွဲးတဘၣ်လီၤဘၣ်နီၤ, ဒီးဖဲလီၤဒုးဒီး ဆိကမိၣ်ဝဲဒီး အပျဲၢ်ကွဲးတဘၣ်ဘၣ်ဒီး ကဟဲလီၤကွၢ်လၢကစၢ်ထံၣ်နီၤ, ဒီးဟဲလီၤကွၢ်လီၤဒုး ထံၣ်ဝဲဒၣ်လၢ အကဲဒၣ်ဖိမုၣ်ဒီး တၤဟိဖါဖိးဟုလိာ်သးနၤဧၢ, တုၤမ့ၢ်ထံၣ်ဝဲဒ်န့ၣ်အဃိနီၤ ပှၢ်ဖဲလီၤဒုး အဝဲကွၢ်ဃီၤဝဲဒၣ် အခ့အပှၤအမဲာ်လီၤဒုး တဲဝဲဒၣ်နီၤ, တဲ တၢ်ယါဒုး သးဝဲသနာ်က့ဒုး သးကွဲးတဘၣ်လီၤယ့ၢ်ဘၣ်တဲ, သုကွဲးတဘၣ်ဘၣ်ဒီး သးသနာ်က့သးကွဲးတဘၣ်ယ့ၢ်ဘၣ်နီၤ, ပှၢ်တဘျီန့ၣ်ဒုး အဝဲဘၣ်သူၣ်ဘၣ်သးန့ၢ်ဝဲဒၣ်အဖိမုၣ်သဒါယ့ၢ်လံနီၤ, လီၤဒုးအဝဲတဲလီၤဝဲသးန့ၣ် တဲဒၣ်အံၤဒုးတဲ ပှၤလၢဟဲတဲဒၣ်လီၤသးဖိမုၣ်တဂၤဒုး ကဖးဖျဲးညါနီၤ, ဒီးဖဲလီၤဒုးဒီး မ့မ့ၢ်လၢအဖိမုၣ်အီၤဒုးတဲဝဲနီၤ, တဲဝဲဒၣ်ပၢ်ဧၢတဲ ပိာ်ခွါလၢသးကဟံးဒုးကဲဒၣ် တၢ်တဂၤအံၤလီၤနီၤ, လၢညါတပဝးဒုးကဲဒၣ် သးဝၤလီၤ အဃိန့ၣ်ဒုး တၢ်ဃၣ်ဒုးကဘၣ်ကဲသးဝၤယ့ၢ်လီၤနီၤ, ပှၢ်ဖဲလီၤဒုး အဝဲတဲဝဲပၢ်ဒ်န့ၣ်ဝံၤလီၤဒုး အပၢ်သနာ်က့ဒုးတဲအါတဲစှၤဘၣ်နီၤ, အပၢ်တဲအီၤလၢအၢ ဒီးနမ့ၢ်ဘၣ်သးလီၤဘၣ်လၢ နဖိနဝၤဒီးနဟံးန့ၢ်လီၤနီၤ, တဘၣ်နီတမံၤအတၢ်အိၣ်ဂ့ၤတအိၣ်ဂ့ၤဒုးန့ၣ် သးဝဲဒုးသးကဖျီနၤလီၤနီၤ, ဒ်သးတဲအသိးနီၤ သးကဲကစီၤပၤ သးတၢ်ကလုၢ်ဒ်န့ၣ်အဃိန့ၣ်ဒုးနီၤ, ဒီးသးတီလီၤသးတၢ်အၢၣ်လီၤလီၤ, ပှၢ်တဘျီန့ၣ်ဒုး အဝဲဒုးအဲၣ်ဝဲအဝၤလဲၤကိးန့ၣ် ဖဲဖဲလီၤဒုးဒီး အဝၤတၤဟိဖါဒုး အဝဲတဲဝဲန့ၣ်နီၤ တၢ်မုၢ်ဝါထီၣ်ယလံအဃိန့ၣ် တဲဒၣ်အံၤဒုးသးကက့ၤလီၤတဲ, ဒီးဖဲလီၤဒုးဒီး အမါနီၣ်ဂ့ၤမုၣ်အီၤဒုးတဲဝဲဒၣ်အဝၤန့ၣ်နီၤ တဲဒၣ် ဖုဘှၢ်ဧၢတဲ အံၤဒုးနက့ၤဒုးဟဲက့ၤကဒါနီၢ်ကီၢ်နီၤ, တဘၣ်လံၣ်အီၣ်သးတဂ့ၤ တဲဝဲ ဟဲက့ၤကဒါသပှၢ်ကတၢၢ် တဲဝဲ, ဒီးဖဲလီၤဒုဒီး အဝဲသ့ၣ်ပာ်ဝဲဒၣ်မုၢ်နံၤမုၢ်သီတနွံတီၢ်ပူၤန့ၣ်သုနီၤ, တနွံတီၢ်ပူၤလီၤဒု ကဖျီဝဲဒၣ် အစီၤပၤနီၤ, ဖျီဖိမုၣ်ဝဲဒၣ်နွံနံၤနွံနၤန့ၣ်သုနီၤ. ပှၢ်ဖဲလီၤဒုဒီး မ့မ့ၢ်နီၣ်ဂ့ၤမုၣ်ဒု တၢ်ကဲၤထံၣ်လိာ်သးလီၤအဝၤလီၤဒု အဝၤန့ၣ် မ့ၢ်ပှၤလၢအတၢ်အဲၣ်အီၤတၢ်တီလီၤအဃိနီၤ. ဒီးဖဲလီၤဒု အဝဲဒု သူၣ်ခုသးခုက့ၤထံၣ်ဘၣ်ကဒါဒီးဝဲဒၣ်လၢသီတဘျီဒု, ပှၢ်ဖဲလီၤဒုဒီး ဖိးဟုဖိးကွံဝဲလဲၤကိးန့ၣ်နီၤ. ဒီးဖဲလီၤဒု မ့မ့ၢ်တၤဃိဖးဒုနီၤ, အဝဲတဲဝဲဒၣ်အမါနီၤ, တဲဒၣ် စီၤပၤဖိမုၣ်နီၣ်ဂ့ၤမုၣ်တဲ, အံၤဒုသးကက့ၤလီၤတဲ. ဒီးဖဲလီၤဒု မ့မ့ၢ်နီၣ်ဂ့ၤမုၣ်ဒု တဲဝဲမၢလီၤ ပှၤက့ၤသနာ်က့နီၤ တၢ်မၢလီၤထွဲအီၤနီၤ. အတၢ်တဲအီၤဒု ဟဲက့ၤကဒါတဲ, တနွံမ့ၢ်ပှဲၤအီၤဒု နကဘၣ်ဟဲက့ၤနီၢ်ကီၢ်နီၤ. ပှၢ်ဖဲလီၤဒုဒီး တၤဃိဖးနီၤ အဝဲတဲအၢတဲ သးကဟဲက့ၤကဒါဒၣ်ဝဲတဲ, တလိၣ်ဘၣ်တဲ. ဒီးဖဲလီၤဒုဒီး အဝဲက့ၤဝဲန့ၣ် တၤဃိဖးန့ၣ်, တုၤမ့ၢ်လၢတၤဃိဖးက့ၤလီၤဒု က့ၤတုၤဝဲဒၣ်လၢအဟံၣ်လီၤဒု, မ့မ့ၢ်လၢအပၢ်ဟီဒုနီၤ အဝဲသံကွၢ်ဝဲဒၣ်အဖိခွါန့ၣ်, တဲဒၣ်အဖိခွါဧၢတဲ, တလဲၤတဲဒၣ်လီၤ စီၤပၤဖိမုၣ် နီၣ်ဂ့ၤမုၣ်ဒုမၤသးဒ်လဲၣ်တဲ, မ့ၢ်တဲဒၣ်လီၤနၤယၤ. ဘျီဒု အဝဲတဲဒၣ်အပၢ်န့ၣ်နီၤ, အတဲဒၣ်ပၢ်, ဒီးပလဲၤတဲလီၤဒု အဝဲကဘၣ်တဲဆၢပှၤသုနီၤ, ဘၣ်မနုၤအဃိလဲၣ် ပကဲပကညီဒ်သိးသိးအဃိန့ၣ်ဒု, ပကဘၣ်တဲဆၢလိာ်သးတၢ်နီၤ. ဒီးဖဲလီၤဒု ပှၤ အဝဲနၢ်ဟူဝဲဒၣ်အဖိခွါတဲအီၤဒ်န့ၣ်အဃိနီၤ, ဒီးဖဲလီၤဒု အဝဲဆိကမိၣ်ဝဲဒၣ်လၢပှၤကဟ့ၣ်ဒုးအီၤတၢ်ထူးတၢ်တီၤသ့ၣ်တဖၣ်န့ၣ်သုနီၤ. တဘျီန့ၣ်ဒု အဝဲဟဲထီၣ်ဝဲဒၣ်လၢဝ့ၢ်ပူၤနီၤ, ဟဲထီၣ်လၢဝ့ၢ်ပူၤလီၤဒု အဝဲလဲၤဝဲဒၣ်လၢသၢထံတဂၤန့ၣ်အအိၣ်န့ၣ်, လဲၤသၢထံဖိခွါလီၤဒု အဝဲလဲၤတဲပၠးန့ၢ်သၢထံဖိခွါန့ၣ်နီၤ, တဲဒၣ်သၢထံဖိခွါဧၢတဲ, အံၤဒု နတဲလၢသးဖိခွါလဲၤတဲဒၣ်ဒီး စီၤပၤဖိမုၣ်နီၣ်ဂ့ၤမုၣ် အတၢ်မ့ၢ်တဲဆၢဒု နကဟ့ၣ်ဒုးပှၤ တၢ်ထူးတၢ်တီၤမ့ၢ်ယါနီၤ, တကးဒံးဘၣ်န့ၣ် နကဟ့ၣ်ဒုးပှၤသ့တံၢ်ကဆီကွၢ်တၢ်လၢပလိၣ်သ့ၣ်တဖၣ်ဒု နကဟ့ၣ်ပှၤမ့ၢ်ယါ အတၢ်တဲအီၤ. ပှၢ်ဖဲလီၤဒု သၢထံဖိခွါဒု ကနၣ်ဝဲဒု တဟူးနၢ်လီၤဘၣ်နီၤ. တဘျီန့ၣ်ဒု သၢထံဖိခွါန့ၣ်ကွၢ်လီၤနီၤ, သၢထံဖိခွါတဲအီၤလၢ အၢ သုသ့ၣ်တဖၣ်န့ၣ်နီၤ သုတၢ်တအိၣ် သုတၢ်တယၢၤ သုဖိအသံ သုယာ်သံနီၤ, သုတကြၢးလီၤကသ့ၣ်တံၢ်ကဆီကွၢ်ဘၣ်နီၤ, ဒီးသးကဟ့ၣ်ဒုးသုလၢဘုသးလီၤနီၤ. ဒီးဖဲလီၤဒုဒီး အတၢ်ဟံးထီၣ်န့ၢ်ဘုသးလီၤဒု အတၢ်ဟ့ၣ်ဒုးအီၤလီၤကူကၤသ့ၣ်မနၤနီၤ. ဒီးဖဲလီၤဒုဒီး အီ ဖါတံၢ်လၢဆါတဘျုးတဂၤနီၤ, ဒီးအဝဲဆိကမိၣ်ဝဲအီၤ သၢထံဒု တတီလီၤတၢ်ကတိၤမးနီၤ. တဘျီဒု အဝဲကၠီၤထီၣ်ဝဲဒၣ်ပှၤလၢဟ့ၣ်ဒုးအီၤတၢ်သ့ၣ်တဖၣ်နီၤ, က့ၤကၠီၤဝဲဒၣ်န့ၣ်, က့ၤကၠီၤဝဲလီၤဒု ဖဲလီၤဒု အဝဲက့ၤတဲပၠးန့ၢ်ဝဲဒၣ်အဖိခွါတၢ်ဂ့ၢ်တၢ်ကျိၤနီၤ. မ့မ့ၢ်အဖိခွါဒု ကနၣ်ဃီၤဝဲဘျါလီၤ တတဲအါတဲစှၤဘၣ် တၢ်မၤဒု တဲဝဲတမံၤလၢ အၢ တဲပၢ်ဧၢတဲ, တၢ်လၢပှၤတၢ်အိၣ်မ့ၢ်တတီလီၤတၢ်ကတိၤဘၣ်တဲ, ဘၣ်မနုၤအဃိနဘၣ်နာ်အီၤလဲၣ်တဲ, နတလိၣ်နာ်အီၤဘၣ်တဲ, အဝဲသ့ၣ်န့ၣ်တဲတမံၤမၤတမံၤလီၤတဲ, တၢ်လၢပှၤတၢ်အိၣ်န့ၣ် တလိၣ်နာ်တၢ်ကတိၤညီညီတဂ့ၤ. ပှၢ်ဖဲလီၤဒု အဝဲတဲထီၣ်ဝဲပၢ်န့ၣ် တဲပၢ်ဧၢတဲ, ဘၣ်မနုၤအဃိလၢသၢထံမ့ၢ်နဟဲက့ၤကၠီၤတၢ်ကျါန့ၣ် ဟဲက့ၤကၠီၤမၤမနုၤလဲၣ်တဲ, ပမၤပအီၣ်မၤကၠိလ့ကၠိလ့မးတဲ, နတဟဲက့ၤကၠီၤဘၣ်သ့ၣ် ပအိၣ်သ့ပအီၣ်သ့လီၤတဲ. ဒီးဖဲလီၤဒု အပၢ်ဒုတၢ်က့ၤကၠီၤကမၣ်ဘၣ်လံဒီးမၤတသ့ဒီးနီၤ. ဒီးဖဲလီၤဒု ဒီဖိပၢ်ခံဂၤန့ၣ် တဲလီၤက့ၤဝဲသးန့ၣ် တဲဒၣ်အၢတဲ, ဒီးဖိခွါဧၢတဲ, ဒီးတၢ်ယၤဒု တၢတဘျီလီၤနီၤလၢပဂီၢ်ဒုတဲ, ဒီးတလိၣ်သူၣ်ကိၢ်သးဂီၤဘၣ်တဲ, ဒီးလၢခံဒု သၢထံဒု မ့ၢ်ဟဲတဲလံၣ်တဲလီပှၤသနာ်က့ဒီး ပတနာ်အီၤလီၤဘၣ်နီၤ. ပှၢ်ဖဲလီၤဒု ဒီဖိပၢ်ခံဂၤန့ၣ် အိၣ်မူဒီးဝဲဒ်တၢ်အိၣ်မူလၢညါအသိးနီၤ, ဒီးအိၣ်မူဒီးဝဲဖှီၣ်ဖှီၣ်ယာ်ယာ်န့ၣ်, ဒီးဖဲလီၤဒုဒီးအတၢ်န့ၣ်ဒု စီၤပၤနီၤ သ့ၣ်အီၤဒၣ်မုၢ်နံၤမုၢ်သီဒီး အတၢ်န့ၣ်ဒု ကတုၤလၢတနွံလီၤ. တုၤမ့ၢ်လၢအတၢ်တုၤလၢတနွံလီၤဒု ဖဲလီၤဒု မ့မ့ၢ်လၢသၢထံဖိခွါတဂၤဒုနီၤ အဝဲဒုဆဲးထီၣ်သးဒု ကကနးနးသနာ်, ဒီးဆိကမိၣ်ဝဲဒၣ်လၢ ကဲဒၣ်တၤဟိဖါဒုလဲၤတဲန့ၢ်ဝဲတၢ်လၢအဂီၢ်န့ၣ်သုနီၤ. ဒီးဖဲလီၤဒု အဝဲလဲၤဝဲဒၣ်လၢတၤဟိဖါအလီၢ်န့ၣ်, ပှၢ်လဲၤဆဲးထီၣ်သးညါဒု ဒိၣ်ပိာ်ခွါဒုဟါမၢ်နၤ, ဒီးအဝဲဒၢးထီၣ်ဝဲဒၣ်ကဆီနီၤ, ဒၢးထီၣ်ဝဲဒၣ်ကဆီလီၤဒု ဖဲလီၤဒုဒီး အတၢ်န့ၣ်လဲၤညီဝဲဒၣ်လၢ စီၤပၤနူၢ်ထီၣ်ပြးသးဝံၤလီၤ. ဘၣ်မနုၤအဃိလဲၣ်န့ၣ် တၢ်တနွံတုၤလံနီၤ, တ တနွံတုၤလီၤဒီး ပှၤကဖျီဝဲပှၤဖိမုၣ်န့ၣ်နီၤ, ပှၤကဖျီဝဲလီၤဘီလီၤမုၢ်လၢ တလိၣ်တဲဘၣ်ဟီနီၤ, တၢ်လၢအမုာ်လၢကတၢၢ်ဒံးဘၣ်ဒီးတၢ်တဘျီန့ၣ်ကလီၤနီၤ. ပှၤတုၤမ့ၢ်လၢသၢထံတဂၤန့ၣ် လဲၤလဲၤလဲၤတုၤဝဲဒၣ်လၢပှၤနူၢ်ထီၣ်ပြးသးခီၣ်ထံးလီၤဒီး လၢအဝဲကလဲၤထီၣ်နူၢ်ထီၣ်ပြးသးပူၤဒီးနီၤ, တဘျီန့ၣ်ဒုး နီၣ်ဂ့ၤမုၣ်နီၤ အဝဲကွၢ်လီၤဝဲလီၤဒီး တၢ်ဂၤဒုး တမ့ၢ်ယဝၤဘၣ်ဝဲဒုး ယအဲၣ်တကဲဘၣ်နီၤ. ပှၢ်ဖဲလီၤဒီး အဝဲလဲၤတဲဝဲဒၣ်အပၢ်ကစီၤပၤနီၤ, တဲဒၣ်ပၢ်ကစီၤပၤဧၢတဲ အံၤဒုးပှၤဟဲတဂၤဒုး တမ့ၢ်သးဝၤဘၣ်နီၤ, ဒီးအဃိန့ၣ်ဒုး ဒ်နမ့ၢ်ကစီၤပၤအသိးန့ၣ်ဒုးနီၤ, နအိၣ်နစိနကမီၤ နကလုၢ်ကထါလၢ အမ့ၢ်အတီအသိးန့ၣ်ဒုးနီၤ, ဒီးနကလဲၤစံၣ်ညီၣ်န့ၢ်ယၤထံနီၤ. ဒီးဖဲလီၤဒုး အဝဲလဲၤလီၤဝဲယဲန့ၣ် ကစီၤပၤန့ၣ် လဲၤလီၤဒုးလဲၤကွၢ်ဝဲန့ၣ်နီၤ, လဲၤကွၢ်ဝဲဒီး ပှၤဟဲတဂၤဒုး တမ့ၢ်ဝဲဒၣ်ပှၤမဟါကၢလၢယဖိမုၣ်ဖိးဃုဂၤတဂၤန့ၣ်ဘၣ်နီၤ, ပှၤတဂၤဒီးပှၤလၢအသီတဂၤဒီး ပှၤတဂၤဒီး ဘၣ်သ့ၣ်ပှၤဟဲလံၣ်ဟဲလီအီၣ်တၢ်လီၤ. အဃိန့ၣ်ဒုးကွၢ်လီၤလီၤဒုး ဖဲလီၤဒုးဒီးတၢ်န့ၣ် အဝဲဟဲထီၣ်ဝဲဒၣ်ဘူးထီၣ်ဘူးထီၣ်လီၤဒုးဒီး အဝဲတဲဝဲဒၣ်န့ၣ်နီၤ, တဲကစီၤပၤန့ၣ်, တဲဒၣ်ကစၢ်စီၤပၤဧၢတဲ, ဒီးသးဝဲသးဟဲခါဒီး သးဟဲဖျီသးနဖိမုၣ်နီၤ, ဒီးမနၤဂၢဒီး သးဟဲတဲအါနဖိမုၣ်ဒီး နဖိမုၣ်တဲအါလီၤသးလံနီၤ. ပှၢ်ဖဲလီၤဒုး မ့မ့ၢ်လၢအဖိမုၣ်နီၣ်ဂ့ၤမုၣ်အတဲဝဲန့ၣ်, အတဲပှၤဟဲတဲအါသးဒီး တမ့ၢ်အီၤဘၣ်တဲ, တမ့ၢ်သးဝၤဘၣ်နီၤ. ဒီးဖဲလီၤဒုးဒီးကစီၤပၤန့ၣ်တဲဝဲယဲန့ၣ်, တဲဒၣ်နၤဒုး နဟဲလံၣ်ဟဲလီတၢ်လီၤနီၤ, ဒီးမနၤဂၢဒီး ယဖိမုၣ်ဖိးဃုဂၤတဂၤန့ၣ်ဒုး တမ့ၢ်ပှၤတဂၤအံၤဘၣ်နီၤ, ဒီးပှၤလၢအဂုၤအဂၤတဂၤလီၤနီၤ. ခဲခါဒုးနၤဒုး နမ့ၢ်ပှၤလၢအလံၣ်လီတၢ်အဃိန့ၣ်ဒုး, ဒီးခဲခါဒုးနကဟးဃုန့ၢ်ဒၣ်ပှၤလၢ ဟဲတဲလီၤသးဖိမုၣ်မနၤဂၢတဂၤန့ၣ် နဃုမ့ၢ်တဘၣ်ဘၣ်ဒုးနီၤ, ဒီးနဘူးနတံၢ်နမုၢ်ဂၢ်ဖါတံၢ်နမိၢ်နပၢ်နကစၢ်ဒၣ်လဲာ်နီၤ, ဒီးသးကမၤသံခဲလၢာ်ခဲဆ့လီၤနီၤ. ပှၢ်ဖဲလီၤဒုး မ့မ့ၢ်သၢထံဖိခွါန့ၣ်ဒုး ပျံၤတၢ်သူၣ်ကနီၤသးကနီၤနီၤ. တဘျီန့ၣ်ဒုး အဝဲတဲဝဲဒၣ်ကစီၤပၤအၢတဲ, မ့ၢ်ဒ်န့ၣ်နီၤ, ဒီးသးကလဲၤဃုန့ၢ်နၤနီၤ. ပှၢ်ဖဲလီၤဒုး အဝဲဒၢးထီၣ်ဝဲဒၣ်ကဆီန့ၣ် ဒၢးထီၣ်ဝဲဒၣ်ကဆီလီၤဒီး အဝဲလဲၤဝဲဒၣ်လၢ ပှၤဆါတဘျုးဖိအဟံၣ်န့ၣ်နီၤ. ဒီးတၢ်ပှၤဆါတဘျုးဖိဒီး ဒ်ပှၤဆါတဘျုးဖိအသိးန့ၣ်နီၤ, ဒီးအဝဲဒီးဟံၣ်ဖိဃဲဟံၣ်ပြဲးလီၤနီၤ. တဘျီဒီးအဝဲလဲၤတုၤလီၤဒီး ဖဲလီၤဒီးအဝဲလဲၤကိးဝဲဒၣ်နီၤ, ဝဲဖါတံၢ် ဝဲဖါတံၢ်နီၤ. ဒီးဖဲလီၤဒုးဒီး ပှၤဆါတဘျုးဖိဒီး ဟဲကွၢ်လီၤလီၤ အၢ ဘၣ်လၢသၢထံဖိခွါနီၤ. ပှၢ်ဖဲလီၤဒုး ပှၤဆါတဘျုးဖိသံကွၢ်န့ၣ် တဲဒၣ်အၢ သၢထံဖိခွါတဲ, နဟဲမၤမနုၤလဲၣ်နီၤ. အတဲအံၤဒုး တၢ်လီၤဘၣ်တၢ်ကီတၢ်ခဲနီၤ, အဃိန့ၣ်ဒုး နကမၤစၢၤသးတထံၣ်မး နမၤစၢၤသးသ့ဝဲသ့နီၤ. ဒီးဖဲလီၤဒုးဒီး အဝဲတဲဘၣ်မၤစၢၤနၤမနုၤလဲၣ်နီၤ. ဖဲလီၤဒုးဒီးသၢထံဖိခွါဒီးတဲဝဲန့ၣ်, ဒီးတဲနဖိခွါမးတဲ, ဒီးဖဲလီၤဒုးတၢ်လၢ တၢ်ဟိဖါဒီးထံၣ်ဝဲဒၣ်ပှၤဟဲလီၤတၢ်ဟိဖါန့ၣ် ကံခိၣ်သူအီၤယံလီၤနီၤ. ဒီးဖဲလီၤဒုးဒီးအဝဲတဲလံအီၤဝဲန့ၣ်နီၤ, တဲဒၣ်အၢ တဲသးဖိခွါဒီးတၢ်လဲၤဖဲလဲၣ်က့ၤဖဲလဲၣ်ဒုး သးတသ့ၣ်ညါဘၣ်နီၤ. ဒီးဖဲလီၤဒုးဒီးအဝဲတဲဝဲန့ၣ် တဲအၢ တဲနဖိခွါမ့ၢ်မၤစၢၤဝဲဒုး ကဂ့ၤလီၤမးနီၤ, တဲနဖိခွါမ့ၢ်တမၤစၢၤဝဲဒုးအံၤဒုး ကစီၤပၤကမၤသံဝဲဒီဒူၣ်ဒီထၢလီၤနီၤ. ဒီးဖဲလီၤဒုးဒီး အဝဲတဲပၠးန့ၢ်ဝဲဒၣ် ပှၤဆါတဘျုးဖိတဂၤနီၤ. လီၤဒုးဒီးဖဲလီၤဒုး ပှၤဆါတဘျုးဖိဒီးကွၢ်ဝဲဒီးသးကညီၤဝဲယဲနီၤ, ဘၣ်မနုၤအဃိလဲၣ်န့ၣ် တၢ်ပှၤလဲၤဃ့ဝံသးစူၤအီၤတပှၢ်ပှၢ်အဃိနီၤ. တဘျီဒုးအဝဲတဲဝဲဒၣ်သၢထံဖိခွါန့ၣ် တဲဒၣ်အၢ တဲ မ့ၢ်န့ၣ်န့ၣ်ဒုး တဲသးကလဲၤဃုန့ၢ်နၤသးဖိခွါနီၤ. တဘျီဒုးဒီး ပှၤဆါတဘျုးဖိန့ၣ် လဲၤဃုဝဲဒၣ်အဖိခွါ, လဲၤဃုအဖိခွါလီၤဒုး ဖဲလီၤဒုးအဖိခွါဒုးတဟဲက့ၤဘၣ်နီၤ. ဒီးဖဲလီၤဒုးဒီး အဝဲတဲဝဲအဖိခွါနီၤ, တဲဒၣ်ဖိခွါဧၢ တဲ အံၤဒုး နတဟဲက့ၤဘၣ်ဒီး အဝဲသ့ၣ်ဒုး ပှၤကမၤသံအီၤနီၤ. အဃိန့ၣ်ဒုးဒီး နဟဲက့ၤနလဲၤကွၢ်မၤန့ၢ်အီၤမးနီၤ. ပှၢ်ဖဲလီၤဒုးအဖိခွါဒီးတၢ်သးပှၢ်ထီၣ်ယဲနီၤ. ဘၣ်မနုၤအဃိလဲၣ်န့ၣ် သၢထံဖိခွါခီဖျိတတီလီၤတၢ်အၢၣ်လီၤဘၣ်အဃိနီၤ. တဘျီဒုးအဝဲတဲဝဲဒၣ်ပၢ်န့ၣ် တဲပၢ်ဧၢ တဲ တၢ်လၢပှၤတၢ်အိၣ်တၢ်ယၢၤပှၤသၢထံနီၤ, ဒီးအဝဲသ့ၣ်မ့ၢ်လီၤဘၣ်တၢ်ကီတၢ်ခဲမး ကသ့ၣ်ညါဘၣ်ပှၤလီၤနီၤ, ကနီၣ်ဘၣ်က့ၤပှၤလီၤ. မ့ၢ်တလီၤဘၣ်တၢ်ကီတၢ်ခဲဘၣ်န့ၣ် တယုၢ်နီၤ, အဝဲသ့ၣ် တနီၣ်ဘၣ်ပှၤ တသ့ၣ်နီၣ်ဘၣ်ပှၤဘၣ်နီၤ. ဒီးဖဲလီၤဒုးဒီး အပၢ်ဟီဒုးလၢတၢ်ဝံသးစူၤဒုး အဝဲတဲဝဲအဖိခွါန့ၣ်, အၢ တဲအဖိခွါဧၢ တဲ မ့ၢ်တဲနတဲအါန့ၣ် အဘၣ်လီၤတဲ, သနာ်က့ဒုး နမၤစၢၤအီၤနီၤ, နမ့ၢ်တမၤစၢၤဘၣ်ဒီး အဝဲသ့ၣ်ဒုး ပှၤကမၤသံအီၤလီၤနီၤ. ဒီးဖဲလီၤဒုဒီးအဖိခွါဒု တတဲအါတဲစးဒီးက့ဘၣ်, တၢ်န့ၣ်အတၢ်ဟဲက့ၤထီၣ်ပိာ်ဒီးအပၢ်ခံလီၤ. ပှၤဟဲက့ၤအီၣ်ပိာ်လီၤဒု ဖဲလီၤဒု သၢထံဖိခွါထံၣ်ထီၣ်ဝဲဒၣ်တၤဟိဖါနီၤ, ပှၤသူၣ်ခုသးခုဝဲန့ၣ်, သူၣ်ခုသးခုလီၤဒု အဝဲတဲဝဲဒၣ်န့ၣ် တဲခွါဧၢတဲ, အံၤဒု နကမၤစၢၤပှၤနီၤ, နမ့ၢ်တမၤစၢၤပှၤဘၣ်ဒု ဒီးကစီၤပၤဒုကမၤသံဘၣ်ဖုးပှၤ. ပှၤဖဲလီၤဒု တၤဟိဖါသနာ်က့ဒု တလဲၤဃုာ်ဘၣ်နီၤ, တကနၣ်ဃုာ်ဘၣ်. ဒီးဖဲလီၤဒုဒီး အဝဲဃ့ဝံသးစူၤဝဲဒၣ်တၤဟိဖါန့ၣ်, ဃ့ဝံသးစူၤ ဃ့ဝံသးစူၤလီၤဒု ဖဲလီၤဒု တၤဟိဖါန့ၣ် လဲၤပိာ်ထီၣ်ဝဲအခံန့ၣ် လဲၤပိာ်ထီၣ်ဝဲအခံလီၤဒု လဲၤထီၣ်ဝဲဒၣ်လၢကဆီခိၣ်နီၤ, လဲၤထီၣ်ဝဲဒၣ်ကဆီခိၣ် လဲၤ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 တုၤဝဲဒၣ်လီၤဒု လၢကစီၤပၤနူၢ်ထီၣ်ပြးသးခီၣ်ထံးလီၤဒုနီၤ. ပှၤတဘျီဒု လဲၤဒီးတၢ်သ့ၣ်ညါတဲဒီးပှၤတၢ်တအိၣ်တယံာ်ဘၣ်လီၤဒု လဲၤဝဲဆ့ကၤဃးပြံဃးပြဲးနီၤ. ပှၤဖဲလီၤဒု အတၢ်န့ၣ်ဒု လဲၤတုၤဖဲလီၤဒု မ့မ့ၢ်နီၣ်ဂ့ၤမုၣ်ကစီၤပၤဖိမုၣ်နီၤ ကွၢ်လီၤဝဲဒု တၢ်တဂၤန့ၣ်ဒု ယဝၤလီၤတံၢ်လံနီၤ. ပှၤဖဲလီၤဒု အဝဲသူၣ်ခုသးခုန့ၣ်, တုၤမ့ၢ်လၢအဝဲသူၣ်ခုသးခုလီၤဒု ဖဲလီၤဒု ပှၤတဘၣ်လဲၤထီၣ်ဆၢလီၤဝၤယံဘၣ်နီၤ, အဝဲကစၢ်ဟဲလီၤအိၣ်ကၠိၣ်န့ၣ်လီၤနီၤ. ဟဲလီၤဖီၣ်ထီၣ်ဝဲဒၣ်အဝၤစုလီၤဒု က့ၤထီၣ်ကိးဝဲဒၣ်လီၤနီၤ. ဒီးဖဲလီၤဒု မၢဝဲဒၣ်အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ်ဒု မၤကဆှီထီၣ်က့ၤန့ၢ်ဝဲဒၣ်အဝၤန့ၣ်နီၤ, ကူသီကၤသီဒၣ်လၢအသီသ့ၣ်တဖၣ်န့ၣ်. ပှၤတဘျီန့ၣ်ဒု တၢ်န့ၣ်ဒု တၤဟိဖါန့ၣ် ကူကၤထီၣ်က့ၤလၢအဂၤအဝါလီၤဒု ဒိၣ်ပိာ်ခွါဒု ဘၣ်ဒုဘၣ်ဒ့ဘၣ်ပိာ်ခွါနီၤ ဖးဒိၣ်ဖးထီနီၤ, ဒိၣ်တၢ်ဒုလီၤအဲၣ်လီၤကွံလဲၤဝဲဒၣ်လီၤအမါန့ၣ်နီၤ. ပှၤဖဲလီၤဒု ဒီမါဝၤခံဂၤန့ၣ်ဒု အဲၣ်လီၤကွံလိာ်သးဒ်သိးလၢညါလၢညါလီၤနီၤ. ပှၤဖဲလီၤဒု မ့မ့ၢ်လၢကစီၤပၤဒုနီၤ ထံၣ်ထီၣ်က့ၤဝဲဒၣ်လၢ အဖိမုၣ်န့ၣ် တဲက့ၤဒၣ်လၢပှၤပိာ်ခွါလီၤဒု ပှၤဖဲလီၤဒု သူၣ်ခုသးခုလီၤ. ပှၤဖဲလီၤကစီၤပၤန့ၣ် ဖျီက့ၤဝဲဒၣ်အဖိမုၣ်နီၣ်ဂ့ၤမုၣ်နီၤ, နွံနံၤနွံနၤလၢလီၤဘီလီၤမုၢ်လၢကကနၤနၤန့ၣ်, တုၤမ့ၢ်လၢဝဲဖျီဝဲဝံၤလီၤဒု ဖဲလီၤဒုဒီး မ့မ့ၢ်လၢအဖိမုၣ်နီၣ်ဂ့ၤမုၣ်ဒုနီၤ, ဒီးဖဲလီၤဒု အဝဲပီလီၤက့ၤသးလီၤအဝၤလီၤဒုဒီး အိၣ်ဃုာ်ဆိးဃုာ်ဝဲဒၣ်လီၤအဝၤန့ၣ်နီၤ. ဒီးဖဲလီၤဒု မ့မ့ၢ်လၢအပၢ်ကစီၤပၤတခီဒု အဝဲတဲဝဲန့ၣ်နီၤ, တဲဒၣ်အံၤဒု တဲဝဲခ့ပှၤပျဲၢ်ဘီၣ်သ့ၣ်တဖၣ်နီၤ, လဲၤကိးက့ၤန့ၢ်သး သးဒိၣ်နီၤ, မၢတဘၣ်အိၣ်လၢဝ့ၢ်ချၢလီၤဘၣ်နီၤ, တလိၣ်ဆါအီၣ်တဘျုးလီၤဘၣ်တဲ, ဒီးမၢတၢ်ဟဲက့ၤအိၣ်လၢနူၢ်ထီၣ်ပြးသးပူၤကအိၣ်ဒ်သိးသိးနီၤ. ဒီးဖဲလီၤဒုဒီး အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤကိးက့ၤဝဲန့ၣ် အဒိၣ်န့ၣ်, ဒီးဖဲလီၤဒု အဒိၣ်သနာ်က့ဟဲက့ၤအိၣ်ဝဲဒၣ်လီၤအီၤသ့ၣ်န့ၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဖိမုၣ်နီၣ်ဂ့ၤမုၣ်အီၤဒု အဝဲတဲပၠးနဲၣ်က့ၤဝဲဒၣ်အပၢ်တၢ်ဂ့ၢ်တၢ်ကျိၤနီၤ, တဲဒၣ်အပၢ်လၢပၢ်ဧၢတဲ, ဒီးလၢညါနီၤ ခီဖျိလၢသးသးဆါပှၤပိာ်ခွါအဃိနီၤ, တၢ်တဲလီၤပှၤပိာ်ခွါတမုာ်ဘၣ်န့ၣ်, ခီဖျိလၢညါလၢညါဃၣ်ဒီးဃၣ်နီၤ, ဒီးခီဖျိသးဟးသံနီၤ, ဒီးသးဝၤဒုတလိၤပၠးကၠိၣ်သးဘၣ်အဃိန့ၣ် သးဆိကမိၣ်သးဝၤန့ၣ် သူၣ်က့ၣ်သးက့ၣ်လီၤသးနီၤ, တကးဒံးဘၣ်န့ၣ် သူၣ်အၢသးအၢလီၤသးအဃိန့ၣ် တၢ်တဃၣ်ညါဒု ကယဲၢ်မ့ၢ်ပှၤပိာ်ခွါန့ၣ် သးတဲလီၤတမုာ်ဘၣ်နီၤ, သနာ်က့န့ၣ် သးဝၤန့ၣ် သးသ့ၣ်ညါလၢအမ့ၢ်ပိာ်ခွါလၢအတၢ်အဲၣ်သးနီၤ, တကးဒံးဘၣ်န့ၣ် အတၢ်လူၤသးဃိၣ်သးညါတုၤမုၢ်မဆါတနံၤအဃိနီၤ, ဒီးသးအဲၣ်က့ၤအီၤသးပီက့ၤအီၤနီၤ, ပှၢ်ဖဲလီၤဒု အပၢ်ကစီၤပၤအီၤနၢ်ဟူဝဲဒ်န့ၣ်အဃိန့ၣ် အသူၣ်မုာ်သးမုာ်လီၤ. ဒီးဖဲလီၤဒုဒီး မ့မ့ၢ်လၢကစီၤပၤဖိမုၣ်နီၣ်ဂ့ၤမုၣ်အတၤဟိဖးဒု အဲၣ်လီၤကွံလီၤသးလီၤဒု တၢ်တနၤန့ၣ်ဒု ပှၢ်သူၣ်ခုသးခုနီၤ, ဒီးဖဲလီၤဒုဒီးနီၣ်ဂ့ၤမုၣ်နီၤ အဝဲပီလီၤအဝၤသနာ်က့ဒု အဝဲသူၣ်တမုာ်သးတမုာ်ဒံးဘၣ်နီၤ, ဘၣ်မနုၤအဃိလဲၣ်န့ၣ် အဝဲနီၣ်ဘၣ်က့ၤအပဝးလၢညါလၢညါနီၤ, ဒီးနီၣ်ဘၣ်ဝဲလၢအတၢ်အိၣ်မူန့ၣ် နးနးဖှီၣ်ဖှီၣ်အဃိနီၤ, ဒီးဖဲလီၤဒုဒီး အဝဲနီၣ်ဘၣ်လီၤဒုဒီး မဲာ်ထံန့ၣ်လီၤဝဲန့ၣ်, တုၤမ့ၢ်မဲာ်ထံလီၤလီၤဒု ဖဲလီၤဒုအဝၤန့ၣ်သံကွၢ်အီၤနီၤ, အဝၤတဲအီၤ မုၢ်ဘှၢ်ဧၢ ဘၣ်မနုၤအဃိလၢ နသူၣ်တမုာ်နသးတမုာ် နဘၣ်ဟီၣ်လဲၣ်နီၤ, ပှၢ်ဖဲလီၤဒု အဝဲတဲဝဲဒၣ်အဝၤအံၤလီၤ, တဲဒၣ်ဖုဘှၢ်ဧၢတဲ, ဒီးသးတသ့ၣ်ညါလၢနအဲၣ်သးနလူၤသးထဲထဲအံၤဘၣ်နီၤ, ဒီးသးသူၣ်က့ၣ်သးသးက့ၣ်လၢနဖၢခိၣ်ညါနီၤ, ဒီးတကးဒံးဘၣ်န့ၣ် ပတၢ်အိၣ်မူလၢပဝးလၢညါလၢညါနီၤ, ဒီးပဘၣ်မၤညါနးနးဖှီၣ်ဖှီၣ်နီၤ, တကးဒံးဘၣ်န့ၣ် ပကအီၣ်ဘၣ်တမီမီန့ၣ် ပဘၣ်လူၤဃုဝၤအီၣ်ညါနီၤ, ကျံၤသံနးသံနးနးဖှီၣ်ဖှီၣ်ညါန့ၣ် နးထဲထဲလဲၣ်မး ပတဲတသ့ဘၣ်နီၤ, အဝဲတဲဝဲဒၣ်အဝၤန့ၣ်ဒ်န့ၣ်အဃိနီၤ, ဒီးမ့ၢ်လၢအဝၤတခီဒီး အတၢ်ဟ့ၣ်ဂံၢ်ဘါဂ့ၤဝဲအီၤန့ၣ်နီၤ, အဝဲဒၣ်တဲအီၤ မုၢ်ဘှၢ်ဧၢတဲ, ဒီးလၢညါန့ၣ် လၢညါဒၣ်ဝဲနီၤ, တပဝးအံၤနီၤ, ဒီးပနအိၣ်မူဘၣ်လၢအဂ့ၤအဝါ နအီၣ်ဘၣ်အီဘၣ်လၢအဂ့ၤအဝါဒီး နအိၣ်ဘၣ်ဆိးဘၣ်လၢအမုာ်ခုၣ်လံမ့ၢ်ယါ, ဒီးနတဘၣ်ဆိကမိၣ်တၢ်လၢညါလၢညါလီၤတဂ့ၤနီၤ. ပှၢ်ဖဲလီၤဒုဒီး အဝၤဟီဒု ဟ့ၣ်ဂံၢ်ဟ့ၣ်ဘါဒီး အကလုာ်ကလုာ်လီၤဒု ပှၢ်ဖဲလီၤဒု ဒီမိၢ်ဝၤခံဂၤန့ၣ်ဒု အဲၣ်လီၤကွံလိာ်သးဒု တနံၤန့ၣ်ဒိၣ်ထီၣ်တက့ၢ် တနံၤန့ၣ်ဒိၣ်ထီၣ်တက့ၢ်နီၤ. ဒီးဖဲလီၤဒုန့ၣ် အတၢ်န့ၣ်ဒု အနံၤနံၣ်အလါယံာ်ထီၣ်ဒီးဘျီဒု ဒီးမ့မ့ၢ်လၢအပၢ်တခီနီၤ ကစီၤပၤန့ၣ် အဝဲသးပှၢ်ထီၣ်ဝဲ သးပှၢ်လီၤဒု အဝဲပၢပြးတကဲလီၤဘၣ်နီၤ. တဘျီဒု အဝဲကိးဝဲဒၣ်အဖိမုၣ်နီၣ်ဂံၢ်မုၣ်နီၤ, ဒီးကိးဝဲဒၣ်လီၤအမါန့ၣ်, တဘျီဒု အဝဲဒုးသ့ၣ်ညါလီၤဝဲဒၣ်ထံဖိကီၢ်ဖိက့လီၤ. ဘျီဒု ဖဲလီၤဒုဒီး အဝဲတဲဝဲဒၣ်ဖိမုၣ်နီၣ်ဂံၢ်မုၣ်နီၤ, တဲအဖိမုၣ်ဧၢ တဲ, အံၤဒု ပၢ်ဒုသးပှၢ်လံနီၤ, ဒီးတကးဒံးဘၣ် ပၢ်ဒုပၢပြးကဒါတကဲလီၤဘၣ်, ဒီးဖံးတကဲမၤတကဲလဲၤတကဲလီၤဘၣ်. အဃိန့ၣ်ဒု ခဲခါဒု ကဒုးထီၣ်က့ၤနဝၤလၢကစီၤပၤနီၤ. ဒီးဖဲလီၤဒုဒီး အဝဲဒုးသ့ၣ်ညါလီၤက့ၤဝဲထံဖိကီၢ်ဖိလၢာ်ကၠီက့လီၤဘျီဒု, ဖဲလီၤဒုဒီး မ့ၢ်တၤဟိဖးလီၤဒုဒီး ထီၣ်က့ၤဝဲကစီၤပၤလၢအမံၤဘှၢ်အလီၢ်န့ၣ်, တုၤမ့ၢ်လၢအဝဲထီၣ်ကစီၤပၤလီၤဒု တဘျီန့ၣ်ဒု အဝဲပၢတၢ်ပြးန့ၣ်နီၤ, ဒီးခိဝ့ၢ်တဘ့ၣ်န့ၣ်ဒု မုာ်ဂ့ၤမးခုၣ်ဂ့ၤမးနီၤ, ဒီးတကးဒံးဘၣ်န့ၣ်ဒု တၢ်အဝဲန့ၣ် ဒိသူၣ်ဒိသးတၢ်သ့နီၤ, ဘၣ်မနုၤအဃိလဲၣ်န့ၣ် အဝဲ အိၣ်ဘၣ်ဝဲဒၣ်လၢပှၤဖှီၣ်ဖိယာ်ဖိအကျါနီၤ, ဒီးပှၤလၢအဖှီၣ်ဖိယာ်ဖိဖဲထံဖိကီၢ်ဖိပူၤနီၤ, ဒီးအဝဲမၤဒိၣ်ထီၣ်ထီထီၣ်ဝဲလီၤဒု ဖဲလီၤဒုဒီး အထံဖိကီၢ်ဖိပူၤနီၤ, ဒီးကဲဘၣ်ဖဲပှၤကဲဒိၣ်ကဲထီ ပှၤတၢ်အိၣ်တၢ်ယၢၤလၢလဲၤလီၤတဘျီန့ၣ်ဒု, တဘျီဒု တၤဟိဖးဒုကဲကစီၤပၤလီၤဒု အဝဲပၢပြးန့ၣ် အခိဝ့ၢ်ဖျၢၣ်န့ၣ် ခုၣ်ယုၢ်ကနၤအဃိလီၤဒု အဝဲအိၣ်ဃုာ်ဆိးဃုာ်ဂ့ၤလီၤ မၤလီၤထီၣ်ဖိနီၣ်လံၤလီၤဒု ဖဲလီၤဒုကတၢၢ်ယံလီၤနီၤ. အဃိန့ၣ် ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲး ဒိကနၣ်ဘၣ်တၢ်လၢပျၢၤဖိတဖျၢၣ် မ့ၢ်လီၤတဲာ်မ့ၢ်ဂ့ၤမး မ့ၢ်တလၢတပှဲၤဘၣ်ဒီးဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုပူၤဒါ ဒီးယွၤကဆိၣ်ဂ့ၤဘၣ်သုကိးဂၤဒဲးနီၤ. အဃိန့ၣ် ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲး နၤလၢအဂ့ၤ တၢ်ဘျုး.